ချံဂံၢ်ဘါ, ဒီးဒ်န့ၣ်အသိးဆိၣ်ဂ့ၤဘၣ်ယွၤပှၤဂီၢ်မုၢ် လၢဘူၣ်သကိးဘါသကိးယွၤလၢတၢ်လီၢ်ဖဲအံၤမ့ၢ်ဂ့ၤ, လၢဆဲးကျိးန့ၢ်တီမ့ၢ်ဂ့ၤ, ပကနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ရှဲရှဲလဲလဲအဂီၢ်စ့ၢ်ကီး ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒီးပပုၢ်လၢကဒ့န့ၢ်ပှၤတၢ်, ဃုာ်ဒီးပှၤလၢကမၤသကိးတၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပဒိးပၢဒိးအးလီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢပၢဆှၢခံကယၤပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ ထါအသီန့ၣ် 53, ထါအသီ 53, ပတြၢၤပစီၤပၤ, ထါအသီန့ၣ် 53, ပတြၢၤပစီၤပၤ, ပကွဲမုာ်ဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ် လၢကဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ်ဃုာ်ဒီးပပုၢ်လၢဆှၢပှၤလၢတၢ်ဒ့, ဒိၣ်ကတၢၢ်ပစံးဘျုးဘၣ်ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တနံၤညါအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ် တၢ်ဟံးန့ၢ်သကိးနီၢ်သးဂံၢ်ဘါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျဲၣ်ဒၣ်ဖဲ လံာ်မးသဲအဆၢဒိၣ် 7 အဆၢဖိ 12, လံာ်မးသဲအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီ ဒီးဝံအကလုၢ်ကထါလီၤ. ပကဖးကဒီးအသီတဘျီ. မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီ ဒီးဝံအကလုၢ်ကထါလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပဝဲသရၣ်စၢ်စံန့ၣ်လီၤ. ခဲပ့ၤလီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢကိးဂၤဒဲးလီၤ. တၢ်ဘျုးလီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤ ပမိၢ်ပၢ်ခိၣ်နၢ် သရၣ်သမါဒီပုၢ်ဒီဝဲၢ်သ့ၣ်တဖၣ် တနီၤကမ့ၢ်တၢ်ဆၢကတီၢ်ဒ်သိးပှၤ လၢမ့ၢ်ဝဲဒၣ်ဂီၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤန့ၣ်လီၤ. မုၢ်ဂီၤနၣ်ရံၣ်အံၤ စံးဘျုးကစၢ်ယွၤဒိၣ်မးလီၤ. ဟါအိၣ်ဘှံးနံၤ တံၤတၢ်တဲဒၣ်တနွံအံၤ တၢ်တတုၤဒံးဘၣ်, မ့ၢ်သရၣ်ကျိာ် ကွၢ်ကျဲဘၣ်ဆၣ်ဒီး သရၣ်ကျိာ်တဲ ကဘၣ်ကဒီးနၤလီၤသၢ, တဲတလိၣ်ဘၣ်, ပမ့ၢ်ယွၤပှၤမၤသကိးတၢ်လီၤ. မ့ၢ်ဒၣ်တၢ်ဆိၣ်ဂ့ၤခဲလၢာ်လီၤ. ဒီးမုၢ်ဂီၤနၣ်ရံၣ်အံၤန့ၣ်ဒီး လံာ်စီဆှံဒ်ပပုၢ်ဒ့မုၣ်သရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်ဒီး ပဝဲကိးဂၤဒဲးပဖးဘၣ်လီၤ, ပရူးအီၤဘၣ်လီၤ, တနီၤဒၣ်လဲာ်ပကပာ်အီၤဒ်အမ့ၢ်ပမီထိၣ်လီၤ. ဘၣ်ဆၣ်သနာ်က့ဒီး ပကွၢ်က့ၤလံာ်စီဆှံတတီၤအံၤန့ၣ်ဒီး မ့ၢ်ဝဲဒၣ်ကစၢ်ခရံာ် အတၢ်ကတိၤတၢ်ဒီး အပျဲၢ်အဘီၣ် ဒီးကတိၤတၢ်ဒီးပဝဲမုၢ်မဆါတနံၤအံၤ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် ဒီးစံးဝဲဒၣ် မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီဒီးဝံအကလုၢ်ကထါလီၤ. ကစၢ်ခရံာ် အိၣ်မူယုာ်စၢၤဒံးပှၤဒ်ပမ့ၢ်ပှၤစူၢ်က့ၤနာ်က့ၤအီၤသ့ၣ်တဖၣ်အသိး အဝဲဒၣ်မူဝဲဒၣ်လၢဟီၣ်ခိၣ်အံၤ မ့တမ့ၢ်အနံၣ်အအါဘၣ်ဆၣ်သနာ်က့ဒီး တၢ်လၢအဝဲဒၣ်ဖံးမၤဝဲဒီးအိၣ်မူ ဒီးသိၣ်သီပှၤသ့ၣ်တဖၣ် မ့ၢ်တၢ်လၢအဂ့ၤဝဲဒၣ်ဒိၣ်မး, မ့ၢ်တၢ်လၢ ပဝဲပှၤစူၢ်က့ၤနာ်က့ၤအီၤသ့ၣ်တဖၣ် ပကဘၣ်မူထွဲ မၤထွဲအီၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ထီဘိန့ၣ်ပတဲလီၤ, ပမ့ၢ်ဟီၣ်ခိၣ်ဂံၢ်စၢ်ဘါစၢ်အဃိဒီး ပတလၢတပှဲၤဘၣ်. အဝဲန့ၣ်ဒီးပအၢၣ်လီၤကိးဂၤဒဲးလီၤ. သနာ်က့ဒီးပဘၣ်ကျဲးစၢးသကိး အဂ့ၢ်ဒ်လဲၣ်, ပမ့ၢ်ပှၤကျဲးစၢးတၢ်ဖိ လၢပအိၣ်လၢဟီၣ်ခိၣ် ဒ်သိးမုၢ်တနံၤ ပကနၢ်ဟူဘၣ်တၢ်ကလုၢ်လၢကစၢ်ယွၤစံးပှၤ တုၤလၢအဂ့ၤဒီးအကလုၢ်တီလဲၤန့ၣ်လၢနတၢ်သးခု အဃိဒီးမုၢ်ဂီၤနၣ်ရံၣ်အံၤ ဘၣ်ဃးဒီးလံာ်စီဆှံတဆၢအံၤန့ၣ်ဒီး တၢ်ဂ့ၢ်န့ၣ်ဒီးယပာ်လီၤဒၣ်အီၤ လၢအမ့ၢ်ဝဲဒၣ် သးလီၤ. တၢ်လၢသးတဖျၢၣ်အံၤန့ၣ် မ်အိၣ်လီၤတဖျၢၣ်လီၤ. ဘၣ်ဆၣ်သနာ်က့ဒီးလံာ်စီဆှံန့ၣ်သိၣ်လၢပှၤ ပှၤသးခံဖျၢၣ်န့ၣ် တဂၢၢ်တကျၢၤလၢအပူၤ တၢ်လၢသးန့ၣ် ဘၣ်ဒိဝဲညီညီဖိလီၤ. နနၢ်ဟူတၢ်ဒီးလဲၤတုၤလၢနသး, ဒ်န့ၣ်အသိး နအီၣ်တၢ်နာ်က့န့ၣ် မ့တမ့ၢ်လၢနသးဟူးဂဲၤန့ၣ် နအီၣ်တၢ်တသ့ဘၣ်. နခးစါတၢ်အယၤသးသ့, ပှၤနီၢ်တဲဒၣ်ပအီၣ်တၢ်န့ၣ် ပသ့ၣ်ညါဒၣ်တၢ်အဝံၣ်အဘဲလၢပထးခိၣ်လီၤ. အဝဲန့ၣ်သး ဟဲဒၣ်လၢသး, ဒ်န့ၣ်အသိး တၢ်လၢပစံးကတိၤအီၤသ့ၣ်တဖၣ်စ့ၢ်ကီးန့ၣ် ဟဲထီၣ်ဝဲဒၣ်လၢသးလီၤ. ပယီၤဖိအတၢ်ကတိၤစံးဝဲဒၣ်လီၤ, စိတ်ထောင်းရင် ကိုယ်ကြေတယ်, စိတ်ပျိုရင် ကိုယ်နုတယ်. ပလံာ်တၢ်ကတိၤဒိဆၢဒိၣ် 15 ဆၢဖိ 13 န့ၣ်စံးဘၣ်ပှၤ, တၢ်သးခုန့ၣ် မၤဂ့ၤထီၣ်ပမဲာ်လီၤ. မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီၤတၢ်လီၤ. ဒ်န့ၣ်အသိး စံးကဒီးဖဲလံာ်တၢ်ကတိၤဒိဆၢဒိၣ် 4 ဆၢဖိ 23 န့ၣ် လၢနပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသးတက့ၢ်. အဂ့ၢ်ဒ်အံၤ, တၢ်မူထီၣ်ပၢၢ်လၢအပူၤလီၤ. ဒီးဖဲလံာ်တၢ်ကတိၤဒိဆၢဒိၣ် 16 ဆၢဖိ 2 န့ၣ်စံးဘၣ်ပှၤ, ကယဲၢ်ပှၤကညီအကျဲန့ၣ် ကဆှီဝဲလၢအမဲာ်ညါဒၣ်ဝဲလီၤ. မ့မ့ၢ်ယွၤစီၤဝဲအသးလီၤ. စရီပသးတဖျၢၣ်အံၤန့ၣ် ပှၤလၢအစီၤဃာ်အီၤ, ပှၤလၢအပၢၤအီၤ, ပှၤလၢအ control အီၤ ဒ်မ့ၢ်ကစၢ်ယွၤလီၤ. ပဝဲန့ၣ်ဒီး တၢ်ခွဲးတၢ်ယာ်အိၣ်ဒံးလၢကစၢ်ယွၤဟ့ၣ်ဒံးပှၤကလံၤအတၢ်သး, အဃိဒီးဖဲလၢပသးဒံးအဆၢကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဒိးပၢဒိးအးသးလၢ ကစၢ်ယွၤအစုပူၤ, ပကဘၣ်မ့ၢ်ပှၤသ့ၣ်တဖၣ် လၢပျဲကစၢ်ယွၤပၢၤပသးလီၤ. မ့မ့ၢ်လၢပကစၢ်ဒၣ်ပဝဲန့ၣ်ဒီး ပပၢၤအီၤတန့ၢ်ဘၣ်. အဃိဒီးမုၢ်တဂီၤအံၤ လံာ်စီဆှံအတၢ်မ့ၢ်တၢ်တီအဖီခိၣ် တၢ်ဂ့ၢ်လၢအမ့ၢ်ဝဲဒၣ်သးန့ၣ် ယပာ်လီၤတၢ်ဂ့ၢ်ထဲခံဘီလီၤ. တၢ်ဂ့ၢ်တၢတမံၤ, သးလၢအသ့ၣ်ညါတၢ်ဂ့ၤဒီးတမၤဝဲန့ၣ် မ့ၢ်တၢ်ဒဲးဘးလီၤ. စရီမ့ၢ်ကလံာ်စီဆှံကစၢ်ခရံာ်န့ၣ်တဲပှၤလၢ ဒ်သုဆှၢလၢပှၤကညီကမၤသုခဲလၢာ်အသိးန့ၣ် မၤအီၤဒ်န့ၣ်အသိး, အဃိဒီး ပဝဲကိးဂၤဒဲးန့ၣ် တၢ်ဂ့ၤန့ၣ်ပသ့ၣ်ညါ, အဃိဒီးစီၤပီလူးအံၤန့ၣ်တဲဝဲဒၣ်ပှၤလၢ ဆၢမၤတၢ်ဂ့ၤန့ၣ်အိၣ်ဘူးဒီးပှၤ, တၢ်တမၤဘၣ်ဘၣ်. ဘၣ်ဆၣ်တၢ်ဝဲလၢသးတဆၢမၤန့ၣ် သးမၤကမၣ်ဘၣ်, မၤကမၣ်ဘၣ်အီၤတလီၢ်လီၢ်တလီၢ်လီၢ်လီၤ. အဃိဒီးပတၢ်အိၣ်မူ တၢ်ဂ့ၤန့ၣ်ဒီးအိၣ်ဘူးဒီးပှၤလီၤ. ပကမၤတၢ်ဂ့ၤန့ၣ်ဒီး မ့ၢ်တၢ်လၢအညီဝဲဒၣ်ဒိၣ်မး, ဘၣ်ဆၣ်သနာ်က့ဒီး သးတဖျၢၣ်အံၤန့ၣ် သ့ၣ်ညါတၢ်ဂ့ၤကစီဒီ, ဘၣ်ဆၣ်သနာ်က့ဒီး တၢ်လၢအမၢန့ၢ်ဆီၣ်ခံအီၤန့ၣ်ဒီး ဖဲန့ၣ်န့ၣ်ဒီး တၢ်လၢဟဲနုာ်လၢပပူၤသ့ၣ်တဖၣ် ပဂ့ၤမၤ, ပတဂ့ၤမၤ, ပကြၢးမၤ, ပတကြၢးမၤ, အဝဲတၢ်သ့ၣ်တဖၣ်အံၤ ဟဲဒိးဘၢပှၤ. အဃိပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 10 အဆၢဖိ 30 ဒီးဆူညါဖဲန့ၣ်ဒီး ပထံၣ်ဘၣ်ပှၤလဲၤတၢ်လွံၢ်ဂၤအဂၤ ပှၤလဲၤတၢ်အခီၣ်ထံးတဂၤဒ်မ့ၢ်ဝဲဒၣ်ပှၤယူဒၤဖိ, အဝဲလဲၤဒီးဘၣ်လီၤဘၣ်လၢတမျိးတမျာ်အကျါဒီး ဘၣ်တၢ်ဒိအီၤတီၢ်အီၤ, ဘၣ်တၢ်ဘ့ၣ်ကွံာ်အကူအသိး, ဒီးတၢ်လၢအအိၣ်ဒီးခဲလၢာ်န့ၣ်တၢ်ဟံးကွံာ်အီၤ, အိၣ်ပှဲၤဒီးအပူၤလီၢ်လီၤ. ဒီးပှၤလဲၤတၢ်အဆိကတၢၢ်ခံဂၤန့ၣ် တၢတဂၤဒ်မ့ၢ်ပှၤလုၢ်တၢ်အဒိၣ်, ပစံးလၢအမ့ၢ်ပှၤမၤယွၤအတၢ်မၤ ပှၤလၢအအိၣ်လၢတၢ်လုၢ်ဟံၣ်ပူၤ, ဒ်န့ၣ်အသိးခံဂၤတဂၤစ့ၢ်ကီးမ့ၢ်ပှၤမၤယွၤတၢ်မၤလၢမ့ၢ်ပှၤလ့ၤဝံ စရီပှၤမၤတၢ်သးခုကစီၣ်အတၢ်ဖံးတၢ်မၤခံဂၤအံၤ လဲၤထံၣ်ပှၤတဂၤအံၤ, ထံၣ်ဝဲကအုကစွါ ထံၣ်ဝဲလၢအမဲာ်, ဒီးလဲၤကပာ်ကွံာ်ဝဲဒၣ်လီၤ. ဘၣ်ဆၣ်သနာ်က့ဒီးပှၤဟဲထီၣ်လၢခံကတၢၢ်တၢ်လၢအမ့ၢ်ပှၤၡၤမရံဖိအံၤန့ၣ် အဝဲဟဲဒီးထံၣ်ဝဲဒၣ်ပှၤတဂၤအံၤဒီး အဝဲဒၣ်မၤဂ့ၤက့ၤဝဲ. တၢ်လၢယအဲၣ်ဒိးတဲမုၢ်မဆါတနံၤပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်သးကမၤဂ့ၤတၢ်န့ၣ် ပဆိကမိၣ်လီၤပသး ပဆိကမိၣ်လီၤပသး ပလီၤဂာ်ဒီး တဘျီတခီၣ်န့ၣ် ပလီၤဂာ်ဒီး ပှၤလုၢ်တၢ်အဒိၣ် ဒီးပှၤလ့ၤဝံသ့ၣ်တဖၣ်လၢ ဆိကမိၣ်ဒိၣ်လီၤသး, ယၤန့ၣ် အဝဲသ့ၣ်န့ၣ်ထံၣ်လီၤသးလၢမ့ၢ်ပှၤကဆှီအဃိန့ၣ်ဒီး ပှၤတဂၤအံၤဘၣ်အၢဒီးတၢ်အသွံၣ် အိၣ်ဒီးအပူၤလီၢ်ပူၤကျဲ မ့ၢ်တကဆှီန့ၣ် ကဟဲဘၣ်ကူဘၣ်ဂာ်ယၤ န့ၣ်တၢ်သ့ၣ်တဖၣ်အံၤအိၣ်လၢအပူၤအဃိဒီး အဝဲသ့ၣ်တဖၣ် လဲၤကပာ်ကွံာ် အဃိဒီးကစၢ်ခရံာ်တတူၢ်လိာ်သးဒ်သိးအံၤဘၣ်. အါစုအါဘျီပဝဲသ့ၣ်တဖၣ်စ့ၢ်ကီးန့ၣ် ပတဲလီၤ ဘၣ်ဆၣ်သနာ်က့ဒီး ပလီၤဂာ် ယတတဲဘၣ် ယတဲလီၤဒၣ်ယသး မၤကန့ၣ်တနံၤဒီး ယဒီးစီၤအံၤဖိခွါစၣ်က့ၤ ပလဲၤတုၤလၢဆၢဝါ တၢ်ဃ့ဟးလီၤလဲၤ လဲၤ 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 အဝဲမ့ၢ်တထံၣ်လံာ်မ့ၣ်အူန့ၣ် အသးတမံဘၣ်. မ်နဘၣ်တဲလံာ်မ့ၣ်အူန့ၣ် အဘံပီၣ်, လံာ်မ့ၣ်အူန့ၣ် အဘံတပီၣ်နာ်က့ လံာ်မ့ၣ်အူအဘံပီၣ် တဲထီၣ်တဲလီၤဒီး နဟဲက့ၤဆူအနံၤ လဲၤတုၤလၢဆၢဝါဘီန့ၣ်ဒီး ပဖၢနုာ်သိတဘီန့ၣ် ဖိသၣ်ဖိဟဲဃ့အီၤတၢ် တဲအူလၢမိၢ်ဖိပ့ၢ် ဒီးဝဲအဂၤတကၢ် ဒီးယကွၢ် ပှၤဖိသၣ်တခါဒၣ်တမ့ၢ်တဂၤအံၤဘၣ်, မ့ၢ်ဟ့ၣ်တဂၤကဟဲဒီဒူၣ်လီၤ, အိၣ်အဂၤတဆံအဘျဲၣ် ဒီးမၤသး ယဲန့ၣ်ဃူန့ၣ်ဖိ, ယမ့ၢ်ဟ့ၣ်တဂၤဒ်ကဟဲဒီဒူၣ်လီၤ, ဒီးယကွၢ်လီၤယထၢၣ်အကိ အဆံးတပ့ၤဒီးပှၤဒီဒူၣ်အဂီၢ်ဘီ, မတၤန့ၣ်ဒီး ယတတဲတၢ်နီတမံၤ ယအိၣ်ကစု ဒီးယလဲၤကပာ်ကွံာ်အီၤ, တၢ်လၢအမၤသး ဒီးယၤဘၣ်နီၤ ဖဲန့ၣ်ယဟဲက့ၤဒီးဆိကမိၣ်တမုာ်ဘၣ်, ဘၣ်ဆၣ်သနာ်က့ဒီး ယဒွးအကတီၢ်ကအိၣ်ဒံး, မ့ၢ်လဲၤလီၢ်ခံတခီၣ်ဒုဒီး ဖိသၣ်ဖိတကျါမ့ၢ်အိၣ်ဒုဒီး ဖဲသ့ဒုဘၣ်မၤစၢၤအီၤလီၤ. ဘၣ်မနုၤလဲၣ် မ့ၢ်ပှၤအဂံၢ်စၢ်ဘါစၢ်, အဃိဒီးတဘျီတခီၣ်စ့ၢ်ကီး ပတဲပဝဲသ့ၣ်တဖၣ်စ့ၢ်ကီး ပတဲပဆၢမၤတၢ်ဂ့ၤလီၤ. ဘၣ်ဆၣ်သနာ်က့ဒီး ပတမၤဘၣ်ဘၣ် ပလဲၤကပာ်, အဃိဒီးပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 16 အဆၢဖိ 19 န့ၣ် တုၤလၢ 31 န့ၣ်ဒီး ပကထံၣ်ဘၣ်ဝဲဒၣ်ဖဲန့ၣ် ကစၢ်ခရံာ်ဟ့ၣ်ဒိဝဲဒၣ်ပှၤထူးပှၤတီၤဒီးစီၤလါစရူၤလီၤ. ပှၤထူးပှၤတီၤတဂၤအံၤန့ၣ် ဖဲအိၣ်မူလၢဟီၣ်ခိၣ်န့ၣ် အဝဲအိၣ်ဒီးတၢ်လၢတၢ်ပှဲၤလီၤ. ပစံးသ့ဒ်စီၤပၤတဂၤဒၣ်လဲာ်သ့ဝဲလီၤ. ဘၣ်မနုၤန့ၣ် ကူကၤတၢ်ကူတၢ်ကၤန့ၣ်ဒီး ဒ်ကစၢ်ခရံာ်ပာ်ဖျါဝဲ ဒ်ယွၤအကလုၢ်ကထါပာ်ဖျါဝဲအသိးန့ၣ် လီၤဂာ်ဒ်စီၤပၤတဂၤလီၤ. တကပၤန့ၣ် စီၤလါစရူၤန့ၣ် အိၣ်ဒီးအပူၤလီၢ်ပူၤကျဲ ဒီးဘၣ်တၢ်လဲၤပာ်လီၤအီၤလၢအဝဲဒၣ်အဟံၣ်မဲာ်ညါအတြဲၤခီၣ်ထံး, ဒ်သိးကလဲၤအီၣ်ဘၣ်ဝဲဒၣ် ပှၤထူးပှၤတီၤတဂၤအံၤ အတၢ်လီၤဆှံလီၤပလ့ၤလီၤ. တမ့ၢ်နီၢ်စါလၢ မတၤတဲအတၢ်သးအိၣ်ဒီးဒ်အီၣ်ဘၣ်, အိၣ်ဒၣ်လၢအတၢ်လီၤဆှံလီၤပလ့ၤလၢအဝဲအီၣ်လီၤတဲာ်န့ၣ် စီၤလါစရူၤကထၢအီၣ်ဝဲလီၤ. မတၤတဲနီၢ် စီၤလါစရူၤလဲၤအိၣ်လၢတြဲၤအခီၣ်ထံးန့ၣ် ဒ်ဆၣ်ဖိကီၢ်ဖိတဒုလၢကထၢအီၣ်ဝဲဒၣ်တၢ်အလီၤဆှံလီၤပလ့ၤလီၤ. ဘၣ်ဆၣ်ပှၤထူးပှၤတီၤတဂၤအံၤန့ၣ် ခီဖျိလၢအဝဲဒၣ် အဲၣ်လီၤဒၣ်အသး, သ့ၣ်ညါဝဲတၢ်ဂ့ၤလၢကဘၣ်မၤဝဲ စီၤလါစရူၤတဂၤအဂီၢ်န့ၣ် ပှၤထူးပှၤတီၤတဂၤအံၤတဖီၣ်လီၤယာ်လီၤဘၣ်. ပှၤထူးပှၤတီၤတဂၤအံၤန့ၣ် လၢစီၤလါစရူၤတဂၤအံၤအဂီၢ်န့ၣ် ကဒ်အီၣ်ဝဲန့ၣ် ဘၣ်မနုၤတၢ်တအိၣ်လဲၣ်. ပကဆိကမိၣ် မ့မ့ၢ်လၢမ့ၢ်ဟဲလၢပှၤတူၢ်ဒိၣ်ကီၢ်ဒိၣ် စီၤလိာ်စီၤပၤန့ၣ် အဝဲဒၣ်ကတူၢ်လိာ်ဝဲသပှၢ်ကတၢၢ်လီၤ. ဘၣ်ဆၣ်ခဲအံၤဟဲလၢစီၤလါစရူၤ အိၣ်ဒီးအပူၤလီၢ်ပူၤကျဲ, အိၣ်ဒီး တၢ်လၢဖှီၣ်ယာ် ဒီးပှဲၤဒီးတၢ်ပူၤလီၢ်ပူၤကျဲဒီးထွံၣ်သ့ၣ်တဖၣ်လဲၤအဃိန့ၣ်, ပထံၣ်ဘၣ်လၢပှၤထူးပှၤတီၤတဂၤန့ၣ် လဲၤကပာ်ဝဲဒၣ်, တကနၣ်ဝဲဘၣ်. အဃိတဘျီတခီၣ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပသးလၢအသ့ၣ်ညါတၢ်ဂ့ၤန့ၣ် ပအဲၣ်ဒိးတၢ်တူၢ်လိာ်တမှံၤတဘျီဒၣ်လဲာ်န့ၣ် ပဆၢတူၢ်လိာ်ဒၣ်ပှၤလၢအဟဲလၢပှၤကူၣ်ဘၣ်ကူၣ်သ့, ပှၤထူးပှၤတီၤ, ဒီးပှၤလၢအအိၣ်ဒီးအလီၢ်လၤသ့ၣ်တဖၣ်လီၤ. ပှၤမ့ၢ်ဟဲဒ်ပှၤဃ့အီၣ်တၢ်န့ၣ် ပတအဲၣ်ဒိးတူၢ်လိာ်ဘၣ်. တၢ်ဒ်သိးအံၤသ့ၣ်တဖၣ်န့ၣ် မၤအသးဒီးပဝဲသ့ၣ်တဖၣ်. အဃိဒီးပဘၣ်ပာ်သူၣ်ပာ်သး ဖဲအံၤကစၢ်ခရံာ်ဟ့ၣ်တၢ်ဒိလီၤ ဒီးတၢ်မ့ၢ်တၢ်တီလီၤ. ဒီးလၢတဖျးမဲာ်အကတီၢ်ပူၤန့ၣ် ပထံၣ်ဘၣ်လၢစီၤလါစရူးန့ၣ် သးသမူယူၤထီၣ်ကွံာ် ဒီးကလူးစိာ်အီၤလၢပၢ်အသးနါပှၢ် ဒီးဒ်န့ၣ်အသိးပှၤထူးပှၤတီၤစ့ၢ်ကီး သံဝဲတဘျီဃီလီၤ. လံာ်စီဆှံပာ်ဖျါဝဲဒၣ် ဘၣ်ဆၣ်သနာ်က့ဒီးတုၤလၢအက့ၤတုၤလၢဘၣ်ခီပၤလီၤန့ၣ် ပှၤထူးပှၤတီၤန့ၣ် ဘၣ်အိၣ်က့ၤဝဲဒၣ်လၢတၢ်မ့ၢ်အံၤစဃ့အလီၢ် လၢအမ့ၢ်ဝဲဒၣ် လရာ်ပူၤလီၤ. ဒီးအဝဲထံၣ်သကွံာ်က့ၤဝဲဒၣ် စီၤလါစရူးလၢပၢ်အၤဘြၤဟၣ်အသးနါပှၢ်ဒီး အဝဲဃ့ကညးဝဲဒၣ်ပၢ်အၤဘြၤဟၣ်လၢစီၤလါစရူး ကစဲးလီၤက့ၤန့ၢ်ဝဲဒၣ် ထံလၢအစုနၢဖိလီၤ. အတၢ်ခွဲးတၢ်ယာ်လၢအဂီၢ်တအိၣ်လၢၤဘၣ်. ဖဲန့ၣ်ပၢ်အၤဘြၤဟၣ်တဲဝဲဒ်လဲၣ်, သ့ၣ်နီၣ်ထီၣ်က့ၤဖဲနအိၣ်မူလၢဟီၣ်ခိၣ်အခါ, နအိၣ်ဒီးတၢ်လၢတၢ်ပှဲၤလီၤ. စီၤလါစရူးဘၣ်တူၢ်တၢ် ဒီးအဝဲသ့ၣ်ညါလီၤအသးလီၤ. မ့ၢ်စ့ၢ်န့ၣ် ယဒီပုၢ်ဝဲၢ်ဒံးယဲၢ်ဂၤဒံး မ့ၢ်စီၤလါစရူးက့ၤတဲအီၤ, ပၢ်အၤဘြၤဟၣ်တဲလဲၣ်, စီၤမိၤၡ့အိၣ်, ဝံသ့ၣ်တဖၣ်အိၣ်, ဝံအကလုၢ်ကထါသ့ၣ်တဖၣ်အိၣ်, အဝဲသ့ၣ်မ့ၢ်တဒိကနၣ်ဝဲဒ်ဒီး ကဘၣ်ဟဲဒ်သိးနဟဲလီၤ. အဃိဒီးမုၢ်မဆါတနံၤအံၤ သးလၢအသ့ၣ်ညါတၢ်ဂ့ၤ အိၣ်ဒီးပဝဲကိးဂၤဒဲးလီၤ. ပှၤထူးပှၤတီၤတဂၤအံၤန့ၣ် သ့ၣ်ညါတၢ်ဂ့ၤလီၤတံၢ်လီၤ. ကဘၣ်မၤဂ့ၤတၢ်တီၢ်ဝဲဘၣ် ဘၣ်ဆၣ်သနာ်က့ဒီး အဲၣ်ဒိးမၤဂ့ၤဒၣ်ပှၤလၢ ဆၢထံၣ်ဝဲ ဒီးဆၢတူၢ်လိာ်ဝဲလီၤ. မ့မ့ၢ်ပှၤဒ်သိးအံၤန့ၣ် ခီဖျိလၢလဲၤကပာ်ဘၣ်ဝဲအဃိဒီး အဝဲဒၣ်ဘၣ်တုၤလၢတၢ်မ့ၢ်အံၤစဃ့အလီၢ်လီၤ. တဘျီဘၣ်တဘျီ ပဝဲသ့ၣ်တဖၣ်စ့ၢ်ကီးန့ၣ် ပလီၤဂာ်ဒ်အံၤအိၣ်ဝဲ ယမၤန့ၢ်ပတၢ်မၤလိလၢပပၢ်သရၣ်ဒိၣ်လီၤ. ပဟဲက့ၤဒီးကါ, ပဟဲက့ၤဒီးကါတုၤလၢတၢ်မဲာ်ညါဖဲန့ၣ်ဒီး ထံၣ်ဝဲဒၣ်ပဝဲၢ်စိမီၤ, ဘီန့ၣ် တၢ်ကိၢ်ဘၣ်ဝဲထုးထီၣ်တိၢ်ဘီတဲဒၣ်, စိမီၤ ဆဲးမသွါထီၣ်န့ၣ် ပျၢ်ထီၣ်န့ၣ်ဒီးအပူၤန့ၣ် ဖဲန့ၣ်ယမၤလိန့ၢ်တၢ် ဟ့ၣ်ဝဲဒၣ်တၢ်မၤဘူၣ်ဖိလၢတၢ်နၢ်ဟံၣ်ဝဲဒၣ် စံးဘျုးသရၣ်ဒိၣ်ဒီးက့ၤထီၣ်လီၤ. ပမၤလိန့ၢ်တၢ်လၢပပၢ်သရၣ်ဒိၣ် အဝဲဒၣ်ကဲထီၣ်ဒိတဲာ်လၢပမဲာ်ညါ တၢ်လၢအမၤဝဲသ့, မၤဝဲန့ၢ်န့ၣ် မၤဝဲ, တကွၢ်ဝဲဒၣ်ပှၤအဒိၣ်အဆံးဘၣ်, တကွၢ်ဝဲလၢပှၤတူၢ်ဒိၣ်ကီၢ်ဒိၣ်ဘၣ်. အဝဲမ့ၢ်တၢ်မၤလိလၢ ပဝဲပှၤလၢအမၤတၢ်သးခုကစီၣ်သ့ၣ်တဖၣ် ဒ်န့ၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် လၢကစၢ်ခရံာ်ဟ့ၣ်ပှၤတၢ်အဒိ ဒီးပခိၣ်ပနၢ်သ့ၣ်တဖၣ်လၢအကဲထီၣ်ဒိတဲာ်လၢပမဲာ်ညါစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤ, သးလၢအသ့ၣ်ညါတၢ်ဂ့ၤဒီးမၤဝဲန့ၣ် ဘၣ်ဆိၣ်ဂ့ၤဝဲလီၤ. သးလၢအသ့ၣ်ညါတၢ်ဂ့ၤဒီးမၤဝဲန့ၣ် ဘၣ်ဆိၣ်ဂ့ၤဝဲလီၤ. ကစၢ်ခရံာ်စံးပှၤလီၤ လံာ်မၢကလံာ်စီဆှံ, ဒ်သုဆၢလၢပှၤကညီကမၤသုန့ၣ် မၤအီၤဒ်န့ၣ် ပမ့ၢ်ကွၢ် ဖဲလံာ်ခံမိၤၡ့အဆၢဒိၣ် 1 အဆၢဖိ 15 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် ပှၤကွၢ်ပှၤဟုၣ်ခံဂၤ အဝဲသ့ၣ်တဖၣ် ခီဖျိလၢအမ့ၢ်ပှၤလၢအကွၢ်ပဟုၣ်အဃိန့ၣ် စိၤဆၢကတီၢ်ဖဲန့ၣ် အဝဲသ့ၣ်ပှၤဧ့ၤဘြံၤဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢတၢ်စိာ်မၢကဲကုၢ် လၢအဲၤကူပတူး, ခီဖျိလၢစီၤပၤလၢအထီၣ်အသီတဂၤန့ၣ် တသ့ၣ်ညါလၢၤဝဲ စီၤယိၤသးအဘျုးအဖှိၣ်အဃိန့ၣ်ဒီး အဝဲဒၣ်ထုးထီၣ်ဝဲဒၣ်တၢ်သိၣ်တၢ်သီလီၤ. မ့မ့ၢ်ဖိသၣ်ပိာ်ခွါန့ၣ် သုဘၣ်မၤသံကွံာ်အီၤလၢမိၢ် အိၣ်ဖျဲၣ်ထီၣ်ဒီးမၤသံကွံာ်လီၤ. သုဘၣ်ဒုးမူဒၣ်ထဲ ဖိသၣ်ပိာ်မုၣ်လီၤ. ဘၣ်ဆၣ်ပထံၣ်ဘၣ်လၢပှၤကွၢ်ပဟုၣ်ခံဂၤအံၤန့ၣ် အဝဲသ့ၣ်တဖၣ်တၢ်လၢအမၤဝဲသ့န့ၣ် ဟးဒုးအိၣ်ဖျဲၣ်ဒၣ် ပှၤကညီလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်မ့ၢ်ပှၤလၢအပျံၤယွၤ, ပထံၣ်ဘၣ်လၢတၢ်မၤဝဲန့ၣ် ပှၤတနီၤထံၣ်ဒၣ်လၢတၢ်မၤဆံးဆံးဖိလီၤ. ဘၣ်ဆၣ်မ့ၢ်တၢ်မၤလၢအဖးဒိၣ်တမံၤ, ဒီးတၢ်လၢအဝဲသ့ၣ်မၤဝဲသ့န့ၣ် ဒုးအိၣ်ဖျဲၣ်ဝဲ, ဒီးမ့မ့ၢ်ပိာ်ခွါသနာ်က့ဒီး အဝဲသ့ၣ်ဒုးပူၤဖျဲးဝဲဒၣ်အသးသမူလီၤ. ဘၣ်မနုၤလဲၣ် အဝဲသ့ၣ်ပျံၤယွၤ, ဒိကနၣ်ဝဲဒၣ်ကစၢ်ယွၤအကလုၢ်ဒိၣ်န့ၢ်ဒံး ဘၣ်ဒိကနၣ်ဝဲဒၣ်ဖၤရိၤအကလုၢ်လီၤ. ဖဲန့ၣ်ဒီးကစၢ်ယွၤဟ့ၣ်အဝဲသ့ၣ်တဖၣ်သးကူၣ်တၢ်သ့လီၤ. တုၤမ့ၢ်စီၤပၤဟ့းရိာ်သ့ၣ်ညါဝဲဒၣ်လၢ စီၤပၤဖၤရိၤသ့ၣ်ညါဝဲဒၣ်လၢ ပှၤခံဂၤအံၤန့ၣ် တမၤသံပိာ်ခွါဘၣ်ဘီန့ၣ် ကိးထံၣ်အီၤတဘီန့ၣ် အဝဲသ့ၣ်တဖၣ်တဲဝဲဒၣ် ပှၤဧ့ၤဘြံၤဖိန့ၣ် တလီၤဂာ်ဒီးအဲၤကူပတူးဖိဘၣ်. အဝဲသ့ၣ်တဖၣ်အဂံၢ်ဆူၣ်ဘါဆူၣ်ဒိၣ်မးအဃိန့ၣ် ပလဲၤတချုးတုၤန့ၣ်အဖိန့ၣ် ဆံးစၢ်ဝဲဝံၤလံ အပိာ်မုၣ်အပိာ်ခွါပတသ့ၣ်ညါဘၣ်. သးကူၣ်တၢ်သ့ ဟဲလၢကစၢ်ယွၤတဘျီဃီလီၤ. ပထံၣ်ဘၣ်လၢအဝဲသ့ၣ်တဖၣ်ကတိၤတၢ်ဒီးစီၤပၤန့ၣ် တဘျီဃီန့ၣ် ကစၢ်ယွၤဟ့ၣ်အီၤတၢ်ကတိၤ, ဒီးအဝဲသ့ၣ်တဖၣ်အသးသမူထူၣ်ဖျဲးစ့ၢ်ကီးလီၤ. အဝဲသ့ၣ်တဖၣ်တၢ်လၢအမၤဂ့ၤဝဲ သးလၢအသ့ၣ်ညါတၢ်ဂ့ၤဒီးဘၣ်မၤဝဲန့ၣ်ဒီး မ့ၢ်တၢ်ဝဲ သ့ၣ်ညါဝဲဒီးမၤဝဲအဃိဒီး ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲလံာ်ယိၤဟၣ်ဆၢဒိၣ် 6 အဆၢဖိ 9 တုၤလၢ 13 န့ၣ် ဖဲပထံၣ်ဘၣ်ဒၣ် ကစၢ်ခရံာ်ဟးဒီးစံၣ်တဲၤတဲလီၤတၢ် ဒီးပှၤဂီၢ်မုၢ် 5000 ဖဲန့ၣ်ကစၢ်ခရံာ်သးအိၣ်ဝဲဒၣ်လၢ ကဒုးအိၣ်ဝဲဒၣ် ဒုးအီၣ်ဒုးအီဝဲဒၣ်ပှၤသ့ၣ်တဖၣ်အံၤတၢ်အီၣ်လီၤ. ဖဲန့ၣ်ဒီး အခ့အပှၤသ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်တဲဝဲဒၣ်ဒ်လဲၣ်, တၢ်အီၣ်လၢကလၢလၢပှၤ 5000 အဂီၢ်န့ၣ်တအိၣ်ဘၣ်. ကလီၤလူဝဲဒၣ်စ့ဒ့နရံ 200 ဆိတအိၣ်ဘၣ် ပကလဲၤပှ့ၤဒၣ်လၢတၢ်ဆၢကတီၢ်တအိၣ်ဘၣ် တဲကစၢ်ခရံာ်တဲဃူကွၢ်. ဖဲန့ၣ်န့ၣ်ဒီးထံၣ်ဝဲဒၣ်လၢဖိသၣ်ဖိတဂၤ ဖိသၣ်ဖိတဂၤအအိၣ်န့ၣ် အိၣ်ဝဲဒၣ်ကိၣ်ယဲၢ်ဖျၢၣ်ဒီး ညၣ်ခံဘ့ၣ်လီၤ. ဘၣ်သ့ၣ်သ့ၣ်ပှၤအဂၤ 5000 အကျါန့ၣ် ပှၤသးပှၢ်အကျါလၢတၢ်အီၣ်ကပၤ ဘၣ်ဆၣ်သနာ်က့ဒီးပထံၣ်ဘၣ်လၢဖိသၣ်တဂၤအံၤန့ၣ် မ့မ့ၢ်နာ်က့ဖိသၣ်နာ်က့ဒီးသ့ၣ်ညါဝဲဒၣ် ကစၢ်ခရံာ်မၤတၢ်လီၤလးသ့. ဒ်န့ၣ်အသိးသ့ၣ်ညါဝဲလၢပှၤသ့ၣ်တဖၣ်အံၤန့ၣ် သးဝံၣ်သးစ့ၤလီၤ. ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် ပှၤ 5000 ဒ်တလၢဘၣ်. ဘၣ်ဆၣ်သနာ်က့ဒီးသးလၢအသ့ၣ်ညါတၢ်ဂ့ၤ, ဒီးသးလၢအဲၣ်ဒိးမၤတၢ်ဂ့ၤဝဲန့ၣ် အိၣ်လၢအသးပူၤအဃိဒီးအဝဲဟ့ၣ်ဝဲဒၣ် စီၤအၤဒြ့, ဒီးပသ့ၣ်ညါလၢစီၤအၤဒြ့လဲၤဆှၢဆှၢဝဲဒၣ်ဆူ ကစၢ်ခရံာ်အိၣ်ဒီး ကစၢ်ခရံာ်ဟံးန့ၢ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးစံးထီၣ်ပတြၢၤတၢ်ဘျုးဖှိၣ်န့ၣ် ပှၤ 5000 အီၣ်ဝဲဒၣ်အိၣ်ပှဲၤမးဒီး တၢ်ဘျုးတၢ်ဖှိၣ် အိၣ်ဒီးတၢ်လီၤလး လၢယွၤမၤဝဲဒၣ်. အဃိဒီးပထံၣ်ဘၣ်လၢဖိသၣ်ဖိတဂၤအံၤ မ့မ့ၢ်နာ်က့ ဖိသၣ်သနာ်က့ဒီး သးလၢအသ့ၣ်ညါတၢ်ဂ့ၤ ဒီးမၤဝဲအဃိဒီး အဝဲဒၣ်ထံၣ်ဘၣ်ဝဲဒၣ်တၢ်လီၤလးဖးဒိၣ် လၢကစၢ်ခရံာ်မၤဝဲဒၣ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ကဒီးဖဲလံာ်မၤတၢ်အဆၢဒိၣ် 9 အဆၢဖိ 36 တုၤလၢ 41 န့ၣ်ဒီး ဖဲပထံၣ်ဘၣ်ဒၣ် နီၢ်တဘံၣ်သါနီၢ်ဒီကါအဂ့ၢ်လီၤ. အဝဲဒၣ်အိၣ်ဒၣ်အစုဖိခံခီဒီးအထးဖိတဘိလၢ မၤဂ့ၤတၢ်လီၤ. တၢ်မနုၤမးအလုၢ်ဒိၣ်ပှ့ၤဒိၣ်တအိၣ်ဒီးအီၤဘၣ်. ဘၣ်ဆၣ်သနာ်က့ဒီးတၢ်လၢအဝဲမၤဝဲသ့မၤဝဲအဂ့ၤကတၢၢ် လၢအမ့ၢ်ဝဲဒၣ် တၢ်ဆါန့ၢ်ဝဲဒၣ်ပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်အကူအကၤ မ့ၢ်တၢ်တဲနီၤ ပံးစးလၢတအိၣ်ဘၣ် တၢ်အဖံးလၢတအိၣ်ဘၣ် ဘၣ်ဆၣ်သနာ်က့ဒီး ပှၤကူပှၤကၤလၢအညၣ်ပြဲၤန့ၣ် အဝဲဖးဆးထီၣ်က့ၤန့ၢ်ဝဲ တၢ်လၢအမၤဝဲသ့မၤဝဲအဂ့ၤကတၢၢ်အဃိဒီး ဖဲလၢအဝဲဒၣ်သံန့ၣ်ဒီး ထံၣ်ဘၣ်လၢစီၤပ့းတရူးဘၣ်တၢ်လဲၤကိးအီၤ ဒီးအဝဲဟဲတုၤဘီန့ၣ် ထံၣ်ဝဲမုၣ်ကမဲဖိဃဲသ့ၣ်တဖၣ် ဟီၣ်ယွဲယၢဝဲဒၣ် ဒီးပျးဝဲဒၣ်လၢ နီၢ်တဘံၣ်သါနီၢ်ဒီကါတၢ်ဆါန့ၢ်အီၤဆ့ကၤဖိဝဲ အယာ်ဖိဝဲန့ၣ် အဝဲသ့ၣ်တဖၣ်ဟဲပျးဝဲဒၣ်စီၤပ့းတရူး အဝဲပှၤဝဲမၤဂ့ၤပှၤ ဒီးထံၣ်ဘၣ်လၢစီၤပ့းတရူးဘါထုကဖၣ် တဲလၢအဖုၣ်န့ၣ်ဒီး နီၢ်တဘံၣ်သါနီၢ်ဒီကါ အသးသမူဟဲက့ၤက့ၤ အဝဲဒိးန့ၢ်က့ၤဒၣ် တၢ်ထူၣ်ဖျဲး တၢ်တဲဒီး မူထီၣ်က့ၤဝဲဒၣ်န့ၣ်လီၤ. အဃိဒီးသးလၢအသ့ၣ်ညါတၢ်ဂ့ၤန့ၣ်ဒီး အိၣ်ဒီးပဝဲသ့ၣ်တဖၣ်လီၤ. တလိၣ်လၢတၢ်ထူးတၢ်တီၤအိၣ်ဒီးပှၤ, တလိၣ်လၢကျိၣ်စ့အိၣ်ဒီးပှၤ, တလိၣ်လၢတၢ်အိၣ်ဒီးပှၤမး ပဘၣ်မၤဘၣ်. တၢ်လၢပမၤသ့န့ၣ်ဒီး ပကမၤအဂ့ၤကတၢၢ်န့ၣ်တက့ၢ်. တၢ်ကတိၤလၢခံလီၤ. တဲဒၣ်သီခါအိၣ်တဂၤ, သီခါအိၣ်တဂၤ, ဒ်န့ၣ်အသိး ပှၤခးတၢ်ဖိအိၣ်တဂၤ တဲလၢမုဆိုးလီၤ. ဒီးတၢ်မုဆိုးန့ၣ် အဝဲလုၢ်အီၣ်ဒၣ်အသးသမူကိးမုၢ်နံၤလၢ တၢ်မၤသံတၢ်လီၤ. ဘၣ်ဆၣ်မ့မ့ၢ်သီခါတဂၤန့ၣ် ဒ်အမ့ၢ်သီခါအဃိန့ၣ်ဒီး အဝဲမ့ၢ်ပှၤတဂၤလၢမၤဂ့ၤတၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး တနံၤန့ၣ် သီခါန့ၣ်ထံၣ်ဝဲဒၣ်ဒီး ထံၣ်လိာ်အသးဒီး ပတဲပှၤခးတၢ်ဖိလၢမ့ၢ်မုဆိုးတဂၤအံၤဘီန့ၣ် တဲဝဲဒၣ်, နၤမ့ၢ် နမၤမၤလီၤတၢ်ဒဲးဘးန့ၣ် နကလီၤလီၤလရာ်ပူၤလီၤ. ဖဲန့ၣ်န့ၣ် သီခါတဲအီၤ, မ့ၢ်လီၤ ယမၤတၢ်ဒဲးဘး, ပှၤခးတၢ်ဖိတဲအီၤ သီခါဧၢ, မ့ၢ် ယမၤတၢ်ဒဲးဘး, ယမ့ၢ်မၤအံၤမးဒီး ယဟံၣ်ဖိဃီဖိအီၣ်ဘၣ်လီၤ နသ့ၣ်ညါလီၤန့ၣ် ဒီးယမ့ၢ်ဘၣ်လီၤလၢလရာ်လၢယဟံၣ်ဖိဃီဖိအဂီၢ်ဒီး ယကလီၤလီၤန့ၣ် တၢ်လၢယမၤသ့ဒ်ယအိၣ်ဝဲဒီးယဘၣ်မၤလီၤ. ဒီးတဲလီၤအသးဝံၤဒီးသီခါန့ၣ်လဲၤတၢ်လီၤ. သီခါန့ၣ်လဲၤတၢ်ဘီ လဲၤလဲၤဘီန့ၣ်နၢ်ဟူဝဲလၢဒ့ၣ်ဖိတဘ့ၣ်န့ၣ် ကိးလီၤ တၢ်ဂုၢ်ဘိအံၣ်အီၤ ကိးကိးကိး, အဝဲကွၢ်ဝဲတဘျီဒီး တကနၣ်လၢဒ့ၣ်ဖိတဘ့ၣ်အလဲၤဒၣ်တၢ် ယဒ့ၣ်ဖိတဘ့ၣ်န့ၣ် ကဲထီၣ်ဝံၤဂုၢ်တဘိအဆၣ်လီၤန့ၣ်, မ့မ့ၢ်လၢပှၤခးတၢ်တဂၤန့ၣ် ဟဲက့ၤဒီး ဟဲက့ၤဆူအဟံၣ်ဒီး ထံၣ်ဝဲလၢပှၤဒုးထီၣ်ဝဲဒၣ် တၢ်အိၣ်ကဒုအလီၢ် ပှၤလဲၤတၢ်က့ၤတၢ်အလီၢ်, အကျဲခိၣ်န့ၣ် ပှၤမၤတၢ်ကဒုအလီၢ်ဝဲ ပှၤဒုးထီၣ်ဝဲဒၣ် ပတဲသိးစံယါလီၤ. ပှၤဒုးထီၣ်တၢ်ခိၣ်ဘီန့ၣ်ဒီး ပှၤတဲအီၤ နဟဲက့ၤဒီးဘၣ်တီၤလီၤ ဂီၢ်ထီၣ်န့ၣ် ပှၤကဟံးခဲ ဒီးအဝဲဂီၢ်ထီၣ်ဝဲကဟံးခဲဒီး ဂီၢ်ထီၣ်ဝဲဝံၤတက့ၢ်. က့ၤဆူဝဲၢ်ၡ့ၣ်ဘီန့ၣ် တၢ်စံးဝဲလၢအဖုၣ်န့ၣ် ပှၤခံဂၤန့ၣ်သံလီၤ. ပှၤသံတဘျီန့ၣ်ဒီး ပှၤခးတၢ်ဖိတၢ်န့ၣ်ဒီးသံတဘျီန့ၣ် တၢ်ဒ်အမၤတၢ်ဒဲးဘးအသိးကဘၣ်လီၤလၢာ်ရၣ်လီၤ. အဝဲမ့ၢ်တၢ်ကလီၤလၢာ်ရၣ်ဒီး ကဟံးခဲခါန့ၣ်ဟဲတြီကျဲ, မ့ၢ်တၢ်ကလီၤလၢာ်ရၣ်ဒီး ကဟံးခဲခါန့ၣ်ဟဲတြီကျဲတဘျီ ပှၤလၢအကပၢန့ၢ်ဝဲလၢလၢာ်ရၣ်ပူၤတဲကဲ, ပှၤခးတၢ်ဖိ, နအိၣ်မူလၢဟီၣ်ခိၣ်ချၢမ့ၢ် နမၤဂ့ၤတၢ်တမံၤမံၤဧါ. တဲယတမၤဂ့ၤတၢ်နီတမံၤဘၣ်, ယမၤသံတၢ်သူၣ်သး, ဟ့ၣ်ဒီးပတၢ်နုာ်နၤန့ၣ်မၤဒီးကဟံးခဲတြီဃာ်န့ၣ်ကျဲ. အိ, ယသ့ၣ်ညါခဲလီၤ, ဘၣ်တနံၤန့ၣ် ခီဖျိလၢပှၤဒုးထီၣ်ဝဲဒၣ်ပှၤလ့ၣ်လိၤခါထီၣ်တၢ်, တၢ်ဒုးခိၣ်ဖိဒီး ယလဲၤဂီၢ်ထီၣ်ဘၣ်ကဟံးခဲဖိအဃိ, အဝဲန့ၣ်နတၢ်မၤဂ့ၤအိၣ်, အဃိသတးန့ၣ်ဒီး က့ၤထီၣ်ဆူမူခိၣ်, လၢမတၤဒဲး သးသမူတၢ်အုၣ်ကီၤလီၤ. အဝဲထူၣ်ဖျဲးထီၣ်လၢတၢ်စံၣ်ညီၣ်လီၤ. မ့မ့ၢ်သီခါတဂၤန့ၣ် ဒ်အမၤဂ့ၤတၢ်အသိးန့ၣ် ကဘၣ်က့ၤဆူမူခိၣ်လီၤ. ကဘၣ်က့ၤဆူတၢ်လီၢ်လၢအဝဲသ့ၣ်ကဘၣ်အိၣ်အလီၢ်. ဖဲန့ၣ်ဒီး မ့ၢ်တၢ်ကက့ၤထီၣ်ဒီးဒံၣ်တဘ့ၣ်တြီကျဲ, မ့ၢ်တၢ်ကက့ၤထီၣ်ဒီးဒံၣ်တဘ့ၣ်တြီကျဲဘီ, အဝဲတဲဒီးသီခါဒီးနအိၣ်မူဟီၣ်ခိၣ်နမၤတၢ်ဂ့ၤဒိၣ်မး, နဟ့ၣ်တရၢန သိၣ်သီတၢ်ဂ့ၤဒိၣ်မး, နတၢ်မၤဂ့ၤအိၣ်ထဲထဲအံၤဒီးဘၣ်နုၤဒံၣ်တဘ့ၣ်တြီန့ၣ်ကျဲလဲၣ်. ဖဲန့ၣ်ဒီးသီခါန့ၣ်က့ၤဆိကမိၣ် အိ မ့ၢ်စ့ၢ်ကီး ဒံၣ်ဖိတဘ့ၣ်န့ၣ်ဂုာ်အံၣ်အီၤဒီး ယတမၤထူၣ်ဖျဲးဘၣ်အသးသမူဘၣ်. မ့ၢ်စ့ၢ်န့ၣ် နမၤတၢ်ဒဲးဘးဖးဒိၣ်လံ, အိၣ်ဒၣ်နဟးတဲတၢ်လီၤ. မ့ၢ်နကမၤလဲၣ်တွံၢ်န့ၣ် နတမၤအဃိန့ၣ် လဲၤလီၤစ့ၢ်ကီးလၢလၢၢ်ရၣ်အပူၤလီၤ. သီခါန့ၣ် ဘၣ်လီၤဆူလၢၢ်ရၣ်အပူၤလီၤ. အဃိဒီးပတၢ်အိၣ်မူ သးအိၣ်ဒၣ်တဖျၢၣ်လီၤ. သနာ်က့ဒီး တၢ်ဂ့ၢ်ခံမံၤလၢအစံးဘၣ် သးလၢအသ့ၣ်ညါတၢ်ဂ့ၤ ဒီးတမၤဝဲန့ၣ် မ့ၢ်တၢ်ဒဲးဘးလီၤ. ဒ်န့ၣ်အသိး သးလၢအသ့ၣ်ညါတၢ်ဂ့ၤဒီး မၤဝဲန့ၣ် မ့ၢ်တၢ်ဆိၣ်ဂ့ၤလီၤ. အဃိဒီးတၢ်ကတိၤလုၢ်ဒိၣ်ပှ့ၤဒိၣ် ဖိအိၣ်ဝဲတခါ ယမၤန့ၢ်လၢ Facebook အဖီခိၣ်ဒီးဝဲတီၢ်လီၤ ကွဲးလၢပယီၤကျိာ် တဲဒၣ် သည်းခံတတ်တဲ့သူက အရာရာတိုင်းကို အောင်နိုင်တယ်။ သတ္တိရှိတဲ့သူက ဝန်ခံတယ်။ ရဲရင့်တဲ့သူက တောင်းပန်တယ်။ ကြီးမြတ်တဲ့သူက ခွင့်လွှတ်တတ်တယ်။ အကောင်းမြင်စိတ်ရှိတဲ့သူက အေးချမ်းတယ်။ နားလည်ပေးတဲ့သူက ငြိမ်းချမ်းတယ်။ မျှတတဲ့သူက ကောင်းမွန်တဲ့နေရာမှာ နေရတယ်။ သည်းခံတတ်တဲ့သူက အရာရာတိုင်းကို အောင်နိုင်တယ်။ မေတ္တာစိတ်ရှိတဲ့သူဟာ သူ့ဘဝနဲ့ သူ့ပတ်ဝန်းကျင်လေးကို အမြဲတမ်း အေးချမ်းစေတယ်၊ ငြိမ်းချမ်းစေတယ်။ အဝဲမ့ၢ်တၢ်ကတိၤလၢယမၤန့ၢ်အီၤ ဒီးကဲထီၣ်သးအတၢ်ဂံၢ်တၢ်ဘါလၢယိာ်အဃိဒီး ယနာ်စ့ၢ်ကီးလၢ ကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်လီၤ. အဃိဒီးမုၢ်ဂီၤနၣ်ရံၣ်အံၤ ဒ်ယွၤအကလုၢ်ကထါတၢ်မ့ၢ်တၢ်တီစံးဘၣ်ပှၤလီၤ. ဒ်သုဆှၢလၢပှၤကညီကမၤသုအသိးန့ၣ် မၤအီၤဒ်န့ၣ်အသိး, ဒီးသးလၢယွၤဟ့ၣ်ပှၤအံၤ ပကစၢ်ပမ့ၢ်ပၢအီၤဒ်ဒီး အါစုအါဘျီ ပမၤကမၣ်တၢ်သ့လီၤ. မ်ပကပျဲကစၢ်ယွၤပၢ ပသးပတၢ်ဆိကမိၣ်, ဒီးပကမ့ၢ်ပှၤလၢအမၤနၢၤတၢ် မၤန့ၢ်တၢ်လၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်န့ၣ် မ့ၢ်မုၢ်ဂီၤနၣ်ရံၣ် ဖဲဂံၢ်ဘါလိာ်သကိးပသးလၢကစၢ်ယွၤအကလုၢ်ကထါလီၤ. ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပဝဲသရၣ်ဒိၣ်မးလၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ တၢ်ကစီၣ်တၢ်ဟ့ၣ်ဂံၢ်ဘါ လၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ် လၢပဒီပုၢ်ဝဲၢ်လၢကၠိကရၢၢ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ထီၣ်ကလုၢ်ဖိလၢအမုာ်, ဒီးဒ်န့ၣ်အသိးပသရၣ်, ဒီးပပုၢ်သ့ၣ်တဖၣ် လၢဆှၢပှၤလၢတၢ်ဒ့အဃိသတးဒီး ပစံးဘျုးအီၤဒိၣ်မးန့ၣ်လီၤ. လၢတၢ်ခဲလၢာ်အဖီခိၣ်ဒ်ဒီး ပစံးဘျုးကစၢ်ယွၤဒိၣ်မးလၢအိၣ်ဒီးပှၤ လၢပတၢ်ဘူၣ်တၢ်ဘါလီၤ. ပစံးဘျုးဘၣ်ပသရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ပပုၢ်လၢဆှၢပှၤလၢတၢ်ဒ့, ဒီးဒ်န့ၣ်အသိးပစံးဘျုးဘၣ်ဒ်ပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဃုာ်ဒီးပပုၢ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ, ဒီးဒ်န့ၣ်အသိးဒိၣ်ကတၢၢ်ဒ်ဒီး ပစံးဘျုးယွၤအပှၤဂီၢ်မုၢ်ပှၤစီဆှံ လၢအိၣ်ဝဲဒၣ်လၢတၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ ဒီးဒ်န့ၣ်အသိးလၢဆဲးကျိးန့ၢ်တီၤမ့ၢ်ဂ့ၤ, ပစံးဘျုးဘၣ်သုကိးဒံနီၢ်ဂၤဒဲး, ပမ့ၢ်အိၣ်တၢ်လီၢ်တပူၤတဂၤတတီၤသနာ်က့ဒီး, ကစၢ်ယွၤလၢပဘါအီၤဒ်ဒီးမ့ၢ်ဒၣ်တဂၤဃီလီၤ. အဃိသတးဒီးကစၢ်ယွၤတၢ်ဆိၣ်ဂ့ၤအါန့ၢ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤဒီး, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤဒ်ပှၤလၢကဆှၢပှၤလၢတၢ်ထုကဖၣ်, မ့ၢ်ဝဲဒၣ်ပဖံတဘိနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးပစံးဘျုးဆိဘၣ်ပဖံတဘိမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်ဒိၣ်ခိၣ်ကၢၢ်လၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပစံးဘျုးဆိဘၣ်စ့ၢ်ကီးဒ်အီၤန့ၣ်လီၤ. တၢ်ထုကဖၣ်အဂ့ၢ်ဒ်ဒီး, တနံၤညါအံၤ ပကသ့ၣ်နီၣ်ဒၣ်ပပုၢ်ဒဲမုၣ်မုၢ်ကပြုၢ်ဝါ, လၢအမ့ၢ်ဝဲဒၣ်မိၢ်လါ, အဝဲတနံၤညါအံၤ ပှဲၤထီၣ်ဝဲဒၣ် 17 နံၣ်တီတီ, အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်လၢတၢ်ထုကဖၣ်, ဒီးကအိၣ်ဒံးဝဲအါမးလၢပှၤလၢအချုးန့ၢ်နံၤကပျဲၢ်ဆၢက့ၤ, တကးဒံးဘၣ် ပှၤလၢအချုးန့ၢ်နံၤသးခုသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဝဲသ့ၣ်တဖၣ်လၢတၢ်ထုကဖၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်တၢ်ပာ်ဖျါထီၣ်တ့ၢ်လံတသီဘၣ်တသီ, ပအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ်သ့ၣ်တဖၣ်, ဒီးဒ်န့ၣ်အသိးတဂီၤညါအံၤ ပသးအိၣ်ပာ်ဖျါထီၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်ဒ်အမ့ၢ်ဝဲဒၣ် ပဝဲၢ်သရၣ်ကျိာ်ဝါမ့ၢ်ဂ့ၤ, ပဝဲၢ်သရၣ်ဟ့ၣ်သါမ့ၢ်ဂ့ၤ, ဒီးဒ်န့ၣ်အသိးပ့ၤဒ့ခွါထူဖိသ့ၣ်တဖၣ်စ့ၢ်ကီး, ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်အဝဲသ့ၣ်တဖၣ်လၢတၢ်ထုကဖၣ်, လၢနီၢ်ခိတၢ်ဂံၢ်စၢ်ဘါစၢ် ဃုာ်ဒီးပှၤအဂုၤအဂၤ, ဒီးဒ်န့ၣ်အသိးဒ်သးမုာ်စီဆှံထိးဘၣ် ပဖံတဘိနီၢ်ကစၢ်ဒၣ်ဝဲသိဃ့ဝဲသ့ၣ်, ဂီၤတၢ်ဘူၣ်တၢ်ဘါမ့ၢ်ဝံၤ ကအိၣ်စ့ၢ်ကီးဒီးပိာ်မုၣ်ကရၢ တၢ်ဒုၣ်တၢ်အီၣ် တၢ်ထုကဖၣ်တၢ်ရဲၣ်တၢ်ကျဲၤ, အဃိသတးဒီးပကွဲမုာ်ဘၣ်စ့ၢ်ကီးဒ်ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤ ပကသးဝံၣ်တၢ် ပကရူၢ်သကိးပမီထိၣ် မ့ၢ်ဝံၤဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ ဒီးပကလဲၤသကိးလၢတၢ်ထုကဖၣ်လၢအပှဲၤ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံယၤလၢဟီၣ်ခိၣ်လီၤ. ဒုးတီၤလၢယ ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ နဆိၣ်ဂ့ၤပှၤ နဆှၢခီဖျိပှၤ တနံၤဘၣ်တနံၤ တသီဘၣ်တသီ, ဒီးပခီဖျိဘၣ်တုၤလၢလါအီကူး 28 သီလံ. ပပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ ပအိၣ်ဘၣ်ဘံၣ်ဘံၣ်ဘၢဘၢ, အဘူးကတၢၢ်တနၤညါအံၤ ပမံဘၣ်မုာ်မုာ်ခုၣ်ခုၣ် ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သးခု အဃိသတးဒီး ပစံးဘျုးနၤလၢသးဒီဖျၢၣ်လီၤ. တကးဒံးဘၣ် ဒ်ညီနုၢ်အသိး နဟ့ၣ်ပှၤတၢ်ခွဲးတၢ်ယာ်လၢ ပကသုးဘူးပသးလၢဂီၤထၢၣ်သၢ လၢမုၢ်နံၤအသီတနံၤလၢနတ့လီၤ, ဒီးပကအိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, ပအိၣ်ဒီးတၢ်စးထီၣ်ပမုၢ်နံၤအသီတနံၤ လၢဃုာ်ဒီးနၤအဃိသတးဒီး ပအိၣ်ဒီးတၢ်ခွဲးတၢ်ယာ်ဒ်အံၤ မ့ၢ်ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး အဃိသတးဒီး ပၢ်စီဆှံယွၤဧၢ, အလီၢ်အိၣ်ဝဲဒၣ်လၢ ပဘၣ်စံးဘျုးစၢဃဲၤနၤန့ၣ်လီၤ. ဖဲပှၤအါဂၤဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲ လၢတၢ်လီၢ်အါပူၤအါတီၤအခါန့ၣ် ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သဘျ့, ပသူၣ်ဝံၣ်သးဆၢဘၣ်တၢ်, ပနၢ်ဟူဘၣ်ကစၢ်အကလုၢ်ကထါ, ပအိၣ်ဒီးတၢ်ဘံၣ်တၢ်ဘၢ မ့ၢ်တၢ်ဆိၣ်ဂ့ၤလၢပဂီၢ်လီၤဆီအဃိသတးဒီး တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပဝဲသ့ၣ်တဖၣ် ပမ့ၢ်နဖိဂံၢ်စၢ်သ့ၣ်တဖၣ်ကိးဂၤဒဲးလီၤ. ပအိၣ်လၢသရိာ်စိမိၤပူၤ ခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဖိလံၤသ့ၣ်တဖၣ်မ့ၢ်ဂ့ၤ, လၢဆဲးကျိးန့ၢ်တီၢ်လၢဟံၣ်လၢဃီလၢထံလီၢ်ကီၢ်ပူၤ ထံဆၢကီၢ်ဆၢတကးဘၣ် ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်လၢထံဂၤကီၢ်ဂၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအိၣ်ဝဲဒၣ်န့ၣ်လီၤ. ပမ့ၢ်ပှၤဂံၢ်စၢ်သ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး လၢတၢ်သုးဘူးဃီၤသးဆူကစၢ်အအိၣ်န့ၣ် ပဆၢရ့ဒီးကစၢ်, ပသးသူဒီးကစၢ်ကလုၢ်ကထါအဃိသတးဒီး ဒ်ပသးသူအသိး ကစၢ်ဆိၣ်ဂ့ၤပှၤ, ကစၢ်ဟ့ၣ်ပှၤတၢ်ခွဲးတၢ်ယာ်အဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ကစၢ်အပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, သူၣ်က့သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်ဂ့ၤ, ဖိဒံဖိသၣ်ဂ့ၤ, ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤထူးထူးတီၤတီၤ, အိၣ်ဂံၢ်အိၣ်ဘါ, အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, သူၣ်ခုသးခုလၢကစၢ်အပူၤ, ဒီးမူဒီးမၤလၤကပီၤကစၢ် ကန့ၢ်ကသ့ကိးဒံကိးဂၤဒဲးန့ၣ် ပၢ်သးဘိယွၤဧၢ, ပၢပၢၢ်ဘၣ်ပှၤန့ၣ်တက့ၢ်. တၢ်ဆၢကတီၢ်တဒ်သိးဘၣ်, တၢ်အိၣ်သးတဒ်သိးဘၣ်, လၢသးတဖျၢၣ်ဃီ ပသုးဃီၤပသး, ဒီးခဲအံၤ ပအိၣ်ဒီးတၢ်သကွံာ်ကညးကစၢ်န့ၣ်လီၤ. ဝံသးစူၤ ကွၢ်ကပာ်ကွံာ်ဘၣ်ကယဲၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးဝံသးစူၤသးကညီၤဒိကနၣ်လၢ်ဘၣ်ပတၢ်ထုကဖၣ်န့ၣ်တက့ၢ်. ပစံးဘျုးကစၢ်သးဘိဒိၣ်မး လၢတဂီၤညါအံၤ ပအိၣ်ဒီးပဖိခွါသရၣ် လၢဒုးသ့ၣ်နီၣ်ထီၣ်က့ၤပှၤ, ကစၢ်ကတိၤတၢ်ဒီးပှၤခီဖျိအီၤ, ဒုးသ့ၣ်နီၣ်ထီၣ်က့ၤပှၤလၢဒ်ပမ့ၢ်ကစၢ်အဖိအလံၤ, ပမ့ၢ်ကစၢ်ခရံာ်အဖိအလံၤသ့ၣ်တဖၣ်အသိးဒီး, တၢ်အိၣ်မူလၢဘၣ်ကစၢ်အသး, တၢ်လၢပကြၢးမၤ, တၢ်ဂ့ၤလၢပကြၢးမၤန့ၣ် ပဘၣ်မၤ, ပမ့ၢ်တမၤဒီးကဲထီၣ်တၢ်ဒဲးဘး, တၢ်လၢပတကြၢးမၤဘၣ်န့ၣ် ပမၤဘၣ်ဝဲ မ့ၢ်စ့ၢ်ကီးတၢ်ဒဲးဘး, အဃိသတးဒီးပၢ်စီဆှံယွၤဧၢ, ပကဘၣ်ပလီၢ်ပသးန့ၣ် ပသ့ၣ်ညါလီၤပသးနာ်က့ဒီး ပသးအတၢ်ဆှၢပှၤန့ၣ် ပသးတဖျၢၣ်အံၤန့ၣ် ဆှၢပှၤလၢတၢ်အကလုာ်ကလုာ်ကျဲအဘိဘိလီၤ. တဘျီဘျီန့ၣ် တၢ်အၢတၢ်သီသ့ၣ်တဖၣ်ဟဲနုာ်ဝဲသ့ဒိၣ်မး, တဘျီဘျီန့ၣ် တၢ်သူၣ်ကၢ်သးလီၤသ့ၣ်တဖၣ်ဟဲနုာ်ဝဲသ့, တဘျီဘျီတၢ်ကိၢ်တၢ်ဂီၤသ့ၣ်တဖၣ်ဟဲနုာ်ဝဲသ့, အဃိသတးဒီးပၢ်ယွၤဧၢ, ပဃ့ဘါထုကဖၣ်လီၤ. ဝံသးစူၤပၢပၢၢ်ဘၣ်ပသး, မၤကဆှီပသး, ပသးန့ၣ်ကလီၤဂာ်ဒ်ကစၢ်ခရံာ်အသး, ပတၢ်အိၣ်မူစ့ၢ်ကီး ပကဂုာ်ကျဲးစၢး ဒ်သိးပကအိၣ်မူဒ်ကစၢ်တၢ်ဘၣ်သးကသ့, ပမၤလၢပဂံၢ်ပဘါဒ်တသ့ဘၣ်. ဘၣ်ဆၣ်သနာ်က့ဒီး ဝံသးစူၤပျဲနသးမုၢ်စီဆှံပၢပၢၢ်ပှၤ, ဒီးဆှၢပှၤ, ဒုးသ့ၣ်ညါပှၤ, ဒီးမၤစၢၤပှၤလၢပတၢ်အိၣ်မူပူၤ, မ့ၢ်ပတၢ်ဃ့ကညးကစၢ်သးဘိလၢသးဒီဖျၢၣ်န့ၣ်လီၤ. ဆိၣ်ဂ့ၤဘၣ်ပဖိခွါသရၣ်, အဝဲစ့ၢ်ကီးမ့ၢ်ပှၤမၤတၢ်သးခုကစီၣ်, မ့ၢ်ပှၤသးစၢ်လီၤ. ဘၣ်ဆၣ်ဒီးဟ့ၣ်လီၤအသးထီဘိ, ဒီးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်. ပသ့ၣ်ညါဘၣ်လၢအကလံၤပူၤန့ၣ် လၢာ်အိၣ်ဝဲ, ဒီးခိၣ်သးဃံဆါတခါန့ၣ် မၤအီၤတဘျီတဘျီလီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤအီၤ, မၤဘျါကွံာ်ကယဲၢ်တၢ်ဆူးတၢ်ဆါလၢအိၣ်ဒီးအီၤသ့ၣ်တဖၣ်, ဒီးသူအီၤ လၢဘီမုၢ်တၢ်သးခုကစီၣ်အဂီၢ် လၢခါဆူညါမုၢ်နံၤမုၢ်သီ, ဃုာ်ဒီးမၤသးဘိ, ဒီးဖိခွါဖိ, ဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဖိခွါဖိစ့ၢ်ကီး အါစုအါဘျီ အိၣ်ဒီးတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒ်သိးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါကသ့န့ၣ် ပၢပၢၢ်ဘၣ်အီၤစ့ၢ်ကီးန့ၣ်တက့ၢ်. ပဖိမုၣ်သရၣ်မုၣ်ဖီကဘိၣ်ဝါလီၤ. မ့ၢ်ပှၤသဘျ့လီၤ. ဒီးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် မၤဝဲလၢာ်ဂံၢ်လၢာ်ဘါလီၤ. အိၣ်ဒီးမိၢ်လုၢ်ဒိၣ်ပှ့ၤဒိၣ်လၢ ထီဘိပအီၣ်ခံဆီၣ်ထွဲအီၤန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ် ပဖိမုၣ်သရၣ်မုၣ်လၢတၢ်သးခုကစီၣ်တၢ်ဖံးတၢ်မၤ, ဒ်နဆိၣ်ဂ့ၤတ့ၢ်အီၤဒီးနသူအီၤအသိးန့ၣ် အဝဲမ့ၢ်စ့ၢ်ကီးပှၤတဂၤလၢပာ်စီဆှံသးလီၤ. အဃိသတးဒီး ဝံသးစူၤသးကညီၤဆိၣ်ဂ့ၤအီၤ, ဟ့ၣ်အီၤတၢ်သ့ၣ်ညါ ဟ့ၣ်အီၤတၢ်ထံၣ် လၢအဟဲလၢနအိၣ် ကဒီးသူဘၣ်ဒံးအသး ကကဲထီၣ်တၢ်ဃုထၢသပှၢ်ဖးဒိၣ်တဖျၢၣ် ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အီၤ, ဒီးအဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး, လီၤဆီဒၣ်တၢ်အမိၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသးခုဘၣ်ဒံးလၢကစၢ်အပူၤ, ဃုာ်ဒီးဖိလံၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဒီးဆၢဂ့ၤအီၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢ တနံၤညါအံၤပအိၣ်ဒီးပှၤလၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. လၢအကျါန့ၣ် ပဖိမုၣ်မုၢ်ကပြုၢ်ဝါ အဝဲပှဲၤထီၣ်ဝဲဒၣ် 17 နံၣ်တီတီ အဃိသတးဒီးပၢ်သးဘိယွၤဧၢ, ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. စးထီၣ်လၢအိၣ်လၢမိၢ်ဒၢလီၢ်ပူၤဒီးတုၤလၢမုၢ်မဆါတနံၤအံၤ နဆှၢခီဖျိအီၤလီၤ. ဒီးလၢပထံၣ်ဘၣ်အီၤန့ၣ် အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ကစီဒီ မိၢ်ပၢ်ပာ်ဂံၢ်ပာ်ဘါလၢအီၤလီၤ. ပၢ်ဒီးအဝဲၢ်မုၣ်အိၣ်လၢ ထံဆၢကီၢ်ဆၢလီၤ. ဘၣ်ဖံးဘၣ်မၤတၢ်လၢအယံၤလီၤ. အဝဲၢ်မုၣ်စ့ၢ်ကီးဘၣ်ထီၣ်ကၠိလၢအယံၤလီၤ. အဝဲဒီးအမိၢ်ဒီးအပုၢ်ဖိသ့ၣ်တဖၣ် အိၣ်လၢဖဲအံၤ ဒီးမ့ၢ်တၢ်ဘျုးတၢ်ဖှိၣ်န့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်ခီဖျိလၢတၢ်ဒုးတၢ်ယၤအဃိသတးဒီး အဝဲသ့ၣ်ဘၣ်သုးလီၢ်သုးကျဲ ဒီးဟဲအိၣ်ဝဲဖဲအံၤ ဒီးမ့ၢ်ဒၣ်ပဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဆိၣ်ဂ့ၤပဖိမုၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢအတၢ်ဒိၣ်ထီၣ်တၢ်ဖံးလိမၤဒိးသ့ၣ်တဖၣ်အပူၤ ဝံသးစူၤပၢဆှၢအီၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကမ့ၢ်စ့ၢ်ကီးဖိမုၣ်တဂၤလၢပာ်ဒိၣ်နၤလၢတၢ်ကိးမံၤဒဲးအပူၤ, ဒီးဘၣ်ဆိၣ်ဂ့ၤထူထူတီတီ, မုၢ်တနံၤကကဲထီၣ်ပှၤခိၣ်ဒိၣ်နၤလဲၣ် လၢကဲဘျုးကဲဖှိၣ်လၢဟံၣ်ဖိဃီဖိမ့ၢ်ဂ့ၤ, ဒူသဝီမ့ၢ်ဂ့ၤ, ခရံာ်ဘီမုၢ်တၢ်သးခုကစီၣ်မ့ၢ်ဂ့ၤကသ့န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. လၢနီၢ်ခိနီၢ်သး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. တဘျီဃီဃုာ်လီၤ ပဆၢဂ့ၤဘၣ်ကယဲၢ်ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ တနံၤညါအံၤဒီးတလါညါအံၤသ့ၣ်တဖၣ်ကိးဒံကိးဂၤဒဲး, ဒိၣ်ဆံးပြံသွါခဲလၢာ်ခဲဆ့, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢကစၢ်ထူထူတီတီ ဒီးမူဒီးမၤလၤကပီၤကစၢ်လၢအတၢ်အိၣ်မူပူၤ ခါဆူညါမုၢ်နံၤမုၢ်သီကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢကစၢ် ထူထူတီတီဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ဒီးပှၤလၢဒိးန့ၢ်ဘၣ်နံၣ်သးခု အနံၣ်ဆၢဆၢသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်တသ့ၣ်ညါဘၣ်ဆၣ်သနာ်က့ ကစၢ်သးဘိသ့ၣ်ညါခဲလၢာ်လီၤ. အဃိသတးဒီးပဆၢဂ့ၤဘၣ်အဝဲသ့ၣ်လီၤ. ကိးဒူၣ်ကိးထၢဒဲး ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤ ဒီး စံးဘျုးက့ၤကစၢ်ဖးဒိၣ်ဖးဒိၣ် လၢအတၢ်အိၣ်မူပူၤစ့ၢ်ကီး ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးမိၢ်လၢမိၢ်အလီၢ် ပၢ်လၢပၢ်အလီၢ် ဖိလၢဖိအလီၢ် ဟံၣ်ဒူၣ်ဃီထၢဒီတဒူၣ် ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်လၢ လီၣ်ဖျါထီၣ်ယွၤအလၤကပီၤလၢ အိၣ်ဝဲအလီၢ်ကိးပူၤဒဲးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, သ့ၣ်ညါဘၣ်လၢဆၢကတီၢ်ခဲအံၤန့ၣ် တၢ်စူၤဖဲန့ၣ် တၢ်ကိၢ်ဖဲန့ၣ် တၢ်လဲၤတၢ်က့ၤကီခဲ တၢ်အိၣ်သးကီခဲ တၢ်ဖံးအီၣ်မၤအီၣ်ကီခဲလီၤ. ဘၣ်ဆၣ်သနာ်က့ဒီးပဝဲသ့ၣ်တဖၣ်ဒုးပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အဃိ ပသးခုဒီးပဟဲဃီၤဆူကစၢ်အခီၣ်ထံးမဲာ်ညါ ပဘူၣ်ထီၣ်ဘါထီၣ်ဘၣ်ကစၢ် ပဃ့ပျၢ်ဘၣ်ပတၢ်ကမၣ်သ့ဒံး ပစံးဘျုးဘၣ်ကစၢ်သ့ဒံး ဒီးတၢ်လၢပလိၣ်သ့ၣ်တဖၣ်စ့ၢ်ကီး ပဃ့ဘါထုကဖၣ်အခွဲးအယာ်အိၣ်ဝဲဒံးအဃိတၢ်ဘျုးဒိၣ်မးလီၤ. ပသ့ၣ်နီၣ်ထီၣ်ဘၣ်ပှၤဆူးပှၤဆါသ့ၣ်တဖၣ်လီၤ. အဝဲသ့ၣ်ကဘၣ်အိၣ်လၢလီၢ်မံခိၣ်လီၤ. တနီၤဒုးတၢ်ဆူးတၢ်ဆါအလၢကဒိၣ်ဝဲဒၣ်န့ၣ်လီၤ. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးကအိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးပစံးဘျုးကစၢ်သးဘိဒိၣ်မးလၢ ပသရၣ်ဒိၣ်ဆၣ်မူ အဝဲလဲၤဘၣ်အသူၣ်ဂ့ၤဂ့ၤဘၣ်ဘၣ်ဒီးခဲအံၤဟဲက့ၤလီၤဘၣ်လၢ ဟံၣ်ဃီလံ, ဒီးကဘၣ်ကတီၤအသးခါဆူညါ ကဘၣ်အိၣ်ဆူၣ်အိၣ်ချ့ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးဒ်အသးဆၢမၤဝဲအသိးန့ၣ် ကမၤဘၣ်ဒံးတၢ်သးခုကစီၣ် ခီဖျိဟးအိၣ်သကိးဖိလံၤသ့ၣ်တဖၣ် ကွဲးတၢ်သးဝံၣ် ကွဲးတၢ်စံၣ်စိၤ တၢ်ဟီတရါသ့ၣ်တဖၣ် ကွဲးလံာ်ကွဲးလဲၢ်သ့ၣ်တဖၣ်လၢဖိလံၤသ့ၣ်တဖၣ်ကဖးဘၣ်အဂီၢ် အဃိသတးဒီးပၢ်စီဆှံယွၤဧၢ, အတၢ်တိာ်ပာ်တၢ်မုၢ်လၢ်သ့ၣ်တဖၣ်ကလၢပှဲၤဝဲအဂီၢ်န့ၣ် ဆိၣ်ဂ့ၤအီၤဒ်သိးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကသးခုမုၢ်လၢ်ဘၣ်ဒံးလၢကစၢ်အပူၤဃုာ်ဒီး ဟံၣ်ဖိဃီဖိသ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤပသရၣ်မုၣ်လၢအံးထွဲကွၢ်ထွဲအီၤဒီးဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲး, ကသံၣ်ကသီလၢအီဝဲသ့ၣ်တဖၣ် ဖှူဝဲသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး ကမ့ၢ်တၢ်ဆိၣ်ဂ့ၤလၢဟဲလၢကစၢ်သးဘိ ကသ့အဂီၢ်န့ၣ် ပဆၢဂ့ၤဃ့ဘါထုကဖၣ်လၢပသရၣ်ဒိၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပဖိခွါစီဂ့ၤလီၤ. အဝဲစ့ၢ်ကီး ဘၣ်ဒိဘၣ်ထံးအဃိသတးဒီး ဘၣ်ကွဲးကါအသးဝံၤလံ, ဒီးတုၤလၢခဲအံၤန့ၣ် ပသ့ၣ်ညါဘၣ်လၢ တသ့ၣ်နီၣ်ထီၣ်ဒံးအသးဘၣ်အဃိသတးဒီးပၢ်ဧၢ, ဟံၣ်ဖိဃီဖိသ့ၣ်တဖၣ်လီၤဆီဒၣ်တၢ်မိၢ် ပအိၣ်ဒီးတၢ်သူၣ်ကိၢ်သးဂီၤထဲလဲၣ်န့ၣ် ပဒိးစၢ်သ့လီၤ. ပဃ့ဘါထုကဖၣ်လီၤ. နမ့ၢ်ကစၢ်လၢအမူဒီးသ့တၢ်လၢာ်လီၤ. အဃိသတးဒီး ဝံသးစူၤ သးကညီၤမၤစၢၤဘၣ်ဒ်သိးပဖိခွါစီၤဂ့ၤ ကသ့ၣ်နီၣ်ထီၣ်က့ၤအသး ဒီးကကိညၢ်ထီၣ်က့ၤဝဲ ကယီကယီ ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့ မ့ၢ်ပတၢ်သးလီ ဒီးပတၢ်ဃ့ဘါထုကဖၣ်န့ၣ်လီၤ. ပဖိမုၣ်ဖီဘျုးသ့မိၢ်နီၢ်ကစၢ်ဒၣ်ဝဲ ကအိၣ်ဒီးတၢ်သူၣ်ကိၢ်သးဂီၤလီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, အိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဒီးစုတခီစ့ၢ်ကီးလၢ ပူၤကွံာ်ဘၣ်ဒိဘၣ်ထံးအဃိသတးဒီး ဂံၢ်ဘါတအိၣ်စ့ၢ်ကီးလၢလၢပှဲၤပှဲၤဘၣ်. ပဃ့ဘါထုကဖၣ်ဒ်သိးလၢကစၢ်အဖိမုၣ်တဂၤအံၤ ဒ်အမ့ၢ်ပှၤတဂၤလၢပာ်ဒိၣ်ကစၢ်ဒီး အဲၣ်ကစၢ်ဒီး ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်လၢအသနၢၣ်ဒၣ်ဝဲအသိးလၢာ်လၢာ်ဆ့ဆ့တဂၤန့ၣ် ဝံသးစူၤဒိကနၣ်အတၢ်ထုကဖၣ် ဒီးမၤစၢၤဘၣ်ဒ်သိးအဝဲကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးဖိခွါဖိတဂၤအံၤကသ့ၣ်နီၣ်ထီၣ်က့ၤအသး ကကဲထီၣ်တၢ်သးခု, ကကဲထီၣ်တၢ်စံးဘျုးကစၢ်ဖးဒိၣ်ဖးဒိၣ်ကသ့န့ၣ် ပဆၢဂ့ၤဃ့ဘါထုကဖၣ်န့ၣ်လီၤ. တဘျီဃီလီၤ ပသ့ၣ်နီၣ်ထီၣ်ဘၣ် ဖိခွါ Precious လီၤ. အဝဲစ့ၢ်ကီးအတၢ်ဆူးတၢ်ဆါအလၢဒိၣ် အဃိသတးဒီးပၢ်ဧၢ, ပမၤစၢၤတသ့ဘၣ်. နာ်က့ဒီးနမ့ၢ်ကစၢ်တဂၤလၢပာ်လုၢ်ပာ်ပှ့ၤဖိဒံဖိသၣ်န့ၣ်လီၤ. ဝံသးစူၤသးကညီၤဒီးမၤစၢၤဘၣ်က့ၤဒ်သိးဖိခွါတဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၤဘၣ်စး, ကသံၣ်သရၣ်လၢကူစါယါဘျါအီၤစ့ၢ်ကီး ကကူစါယါဘျါလၢအကျိၤအကွာ်ကဘၣ်ဝဲကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီး အနီၢ်အ့ဆိၣ်လီၤ. အနီၢ်အ့ဆိၣ်မ့ၢ်ဂ့ၤ, ပဖိခွါသရၣ်ဟ့ၣ်သါမ့ၢ်ဂ့ၤ, မဟါနံၤကၢၢ်ကဒဲကး ပသ့ၣ်ညါဘၣ်လၢအဝဲသ့ၣ်အိၣ်ဒီးတၢ်ဂံၢ်စၢ်ဘါစၢ်အိၣ်တဆူၣ်ဘၣ်ခံဂၤလၢာ်န့ၣ်လီၤ. အဃိသတးဒီးပဃ့ဘါထုကဖၣ်လီၤ. အနီၢ်အ့ဆိၣ်အနီၢ်ကစၢ်ဒၣ်ဝဲ အိၣ်ဒီးသွံၣ်ဆၢဆံၣ်ဆၢ, ဒီးထီဘိန့ၣ်တၢ်သဝါထီၣ်အီၤ, ဒီးကတီၤအသးကစီဒီလီၤ. ဘၣ်ဆၣ်သနာ်က့ဒီး သးပှၢ်ဆၢကတီၢ်လံအဃိသတးဒီးဂံၢ်စၢ်ဘါစၢ်လီၤ. ဝံသးစူၤသးကညီၤဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤဘျါက့ၤတၢ်ဆူးတၢ်ဆါ, ဆိၣ်ဂ့ၤကသံၣ်ကသီလၢအီဝဲသ့ၣ်တဖၣ်, တၢ်အီၣ်လၢအီၣ်ဝဲသ့ၣ်တဖၣ် ကကဲဘျုးကဲဖှိၣ် ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၤဘၣ်စးကသ့မၤစၢၤဘၣ်န့ၣ်တက့ၢ်. ပဖိခွါသရၣ်ဟ့ၣ်သါစ့ၢ်ကီးလီၤ. မ့ၢ်ပှၤတဂၤလၢသးခုမုၢ်လၢ်လၢကစၢ်အပူၤလီၤ. ဟ့ၣ်လီၤသးမျးကယၤပှဲၤပှဲၤလီၤ. ဒီးလဲၤက့ၤဖံးမၤဝဲလီၤ. ခဲအံၤ မ့ၢ်လၢတၢ်ဘၣ်အီၤတမုာ်တလၤ ဒီးအိၣ်တဆူၣ်တချ့အဃိသတးဒီး ဝံသးစူၤဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီး ကမၤဘၣ်ဒံးကစၢ်အတၢ်သးခုကစီၣ် လၢလၢပှဲၤပှဲၤကသ့အဂီၢ် ပအးလီၤအီၤလၢကစၢ်အစုပူၤန့ၣ်လီၤ. ဆၢကတီၢ်ခဲအံၤန့ၣ် ပှၤသူၣ်က့သးပှၢ်ဂ့ၤ ဖိဒံဖိသၣ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်ယီၤအူ တၢ်လိၤကိၢ်ကဖးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်ဟဲပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. အဃိသတးဒီးပၢ်ဧၢ, ဝံသးစူၤ တြီဆၢဘၣ်တၢ်ဆူးတၢ်ဆါသ့ၣ်တဖၣ်အံၤ, မၤစၢၤဘၣ်ဒ်သိးသုတဟဲဘၣ်ပှၤနီတဂၤတဂ့ၤ, မ့မ့ၢ်တခီပှၤကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ဘၣ်ဆူးဘၣ်ဆါ တစံးတက့ၢ်ဒၣ်လဲာ် ကဘျါက့ၤဝဲခီဖျိကစၢ်အဘျုးအဖှိၣ်ကိးဒံကိးဂၤဒဲးကသ့အဂီၢ်န့ၣ် မ့ၢ်ပတၢ်သးလီဒီးပတၢ်ဃ့ဘါထုကဖၣ်န့ၣ်လီၤ. ဆိၣ်ဂ့ၤဘၣ်ပဖိခွါသရၣ်ကျိာ်ဝါစ့ၢ်ကီးလီၤ. အဝဲစ့ၢ်ကီးဂုာ်ကျဲးစၢးတၢ်အဂ့ၤကတၢၢ်လၢဘီမုၢ်တၢ်သးခုကစီၣ်အဂီၢ်လီၤ. ထၢဂံၢ်ထဲဘါဒိၣ်မး ဒီးမ့ၢ်စ့ၢ်ကီးပှၤတဂၤလၢမၤလိတၢ်လၢဆူညါတတီၤစ့ၢ်ကီးန့ၣ်လီၤ. ဘၣ်အိၣ်ဒီးလံာ်လဲၢ်လၢဘၣ်ဖးဝဲဘၣ်ကွဲးဝဲသ့ၣ်တဖၣ် တကးဒံးဘၣ် လၢဘီမုၢ်တၢ်သးခုကစီၣ်အဂီၢ် လၢအသနၢၣ်ဒၣ်ဝဲဟ့ၣ်လီၤအသးဃုာ်ဒီးမၤသးဘိစ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်ဟံၣ်ဖိဃီဖိ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါခံဂၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဝဲကသ့အဂီၢ်န့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လၢသူၣ်က့သးပှၢ်အဆၢကတီၢ် ဘၣ်ဆၣ်သနာ်က့ဒီး ဒ်အမ့ၢ်ခရံာ်တၢ်အိၣ်ဖှိၣ်အထူၣ်သ့ၣ်တဖၣ်အသိးဒီး အဝဲသ့ၣ်တဖၣ် လၢသးပှၢ်အဆၢကတီၢ်ဒၣ်လဲာ်န့ၣ် ဟ့ၣ်လီၤအသး ဒီးမၤသကိးတၢ် ဒ်သိးခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လၢာ်ထီၣ်ခီဖျိခရံာ်တၢ်အိၣ်ဖှိၣ်တဖှိၣ်အံၤအဃိ ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. သ့ၣ်နီၣ်ထီၣ်ဘၣ် ပဝဲၢ် သ့ၣ်ခိၣ်ခ့ၣ်ဖီမ့ၢ်ဂ့ၤ, သ့ၣ်ခိၣ်ဖါလ့မ့ၢ်ဂ့ၤ, ဒီးတကးဒံးဘၣ် ပဝဲၢ် Andrew ပၢ် ဒီး Andrew မိၢ်သ့ၣ်တဖၣ်စ့ၢ်ကီး, ဒီးပၢ်စီဆှံယွၤဧၢ, အဝဲသ့ၣ်တဖၣ် ပဝဲၢ်သးရ့ၣ်ဘီပၢ်သ့ၣ်တဖၣ်စ့ၢ်ကီး အိၣ်လၢသးပှၢ်ဆၢကတီၢ်လံ သူၣ်ခုသးခုလၢကစၢ်အပူၤလီၤ. ဒီးထီဘိန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလီၤ. ပဝဲၢ်သ့ၣ်ခိၣ်ခ့ၣ်ဖီန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးအခးဆါတခါန့ၣ် ဃဲဃဲလံ အိၣ်လၢအနံၣ်တဖၣ်အနံၣ်လံ ဘၣ်ဆၣ်သနာ်က့ဒီးတုၤခဲအံၤဒုးတဘျါဒံးဘၣ်. နာ်က့အဝဲလဲၤတၢ် မူလၢကစၢ်ယွၤအဂံၢ်အဘါ လဲၤလၢကစၢ်ယွၤအဂံၢ်အဘါ ဒီးထီဘိဂုာ်ကျဲးစၢးလၢဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးပဒ့မုၣ်သရၣ်မုၣ်အဲၣ်ထူစ့ၢ်ကီး အဝဲဘၣ်လဲၤပျးအသး လၢ follow up လၢဝ့ၢ်တကူၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ကဘၣ်အီဝဲကသုၣ်ကသီန့ၣ် အါဒိၣ်မးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, ခီဖျိလၢကစၢ်အဘျုးအဖှိၣ်အဃိသတးဒီး အဝဲကအိၣ်ဆူၣ်အိၣ်ချ့ထီၣ်က့ၤဝဲ ကသုၣ်ကသီသ့ၣ်တဖၣ်စ့ၢ်ကီး ကစှၤလီၤဝဲလၢအဂီၢ်, ကအီၣ်ဘၣ်ဝဲလၢအစှၤ, ဒီးကယီကယီန့ၣ် သုတအီဘၣ်လၢၤဝဲတဂ့ၤ, ခီဖျိလၢတၢ်အီၣ်တၢ်အီ, ခီဖျိလၢထံနိ, ခီဖျိလၢထံဖိတခွးလၢကစၢ်ဆိၣ်ဂ့ၤဒၣ်လဲာ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ်ဒီး အဝဲအတၢ်အိၣ်ဆူၣ်အိၣ်ချ့ကဂ့ၤထီၣ်က့ၤဝဲ, ဒ်အမ့ၢ်ပှၤတဂၤလၢဟ့ၣ်လီၤသးလၢကစၢ်ဘီမုၢ်တၢ်သးခုကစီၣ်အဂီၢ်, ဒီးမၤဝဲလၢာ်သး လၢလူၤသီဖီဒ့မ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒ်ခိၣ်နၢ်တဂၤအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤဒီးသုဘၣ်အီၤဒံးလၢခါဆူညါမုၢ်နံၤမုၢ်သီ, မ့ၢ်ပတၢ်ဃ့ဘါထုကဖၣ်လၢ အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပဝဲၢ်သ့ၣ်ခိၣ်ဖးလ့စ့ၢ်ကီးလီၤ. အဝဲစ့ၢ်ကီးထီဘိ တၢ်သးအံၣ်ဘၣ်အီၤ, ဒီးထီဘိန့ၣ် အဝဲမ့ၢ်ပှၤတဂၤလၢ မၤလၤကပီၤကစၢ်ဃုာ်ဒီးအဟံၣ်ဖိဃီဖိသ့ၣ်တဖၣ်, ထီဘိမ့ၢ်ပှၤတဂၤလၢအိၣ်ဒီးတၢ်စံးဘျုးကစၢ် ဃုာ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. အိၣ်စ့ၢ်ကီးဒီးမိၢ်သးပှၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤအီၤဒီးအဟံၣ်ဖိဃီဖိသ့ၣ်တဖၣ်ခဲလၢာ်, မိၢ်သးပှၢ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ ဟးမ့ၢ်တသ့ဘၣ်ဆၣ်သနာ်က့ အသးပူၤန့ၣ် ထီဘိမ့ၢ်ပှၤတဂၤလၢပာ်ဒိၣ်ကစၢ်ဒီး လဲၤတၢ်လၢတၢ်ဘၣ်ကစၢ်အသးလီၤ. ဆၢဂ့ၤဆၢဝါဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိလီၤ. အဃိဆိၣ်ဂ့ၤဘၣ်ပမိၢ်တဂၤအံၤ ကအိၣ်ဒံးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသးခုဘၣ်ဒံးဃုာ်ဒီးဖိလံၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဒီးဆၢဂ့ၤလၢအဝဲသ့ၣ်အဂီၢ်လီၤန့ၣ်လီၤ. ပၢ်သးဘိယွၤဧၢ, တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ပသရၣ်မုၣ် April ထူလီၤ. ပသ့ၣ်ညါဘၣ်လၢအဝဲန့ၣ်အိၣ်ဒီးအယံာ်ပျၢ် လ့ဘဲၣ်နၤ, ဒီးအဝဲဘၣ်ကွၢ်ဆၢၣ်မဲာ်ဝဲန့ၣ်ကီဒိၣ်မး, ခဲအံၤအိၣ်လၢတၢ်ဆါဟံၣ်လီၤ. တကိညၣ်ကဲၤဆီဒံးဘၣ်, ဘၣ်ဆၣ်သနာ်က့ဒီးမ့ၢ်ပှၤတဂၤလၢ အးလီၤသးလၢကစၢ်စုပူၤဒီးအိၣ်ဒီးတၢ်နာ်ဂၢၢ်ကျၢၤ ဒ်နာ်ဝဲအသိးကဘျါက့ၤဝဲကသ့အဂီၢ်န့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ဒီး ပသ့ၣ်နီၣ်ထီၣ်ဘၣ်ပပုၢ်ဒ့မုၣ်ထူအ့မိၢ်လီၤ. အဝဲစ့ၢ်ကီးဘၣ်လဲၤပျးအသးလၢဝ့ၢ်တကူၣ်, ဒီးအိၣ်ဒီးကလံၤတၢ်ဆါ, ပသ့ၣ်ညါဘၣ်လၢဘၣ်သ့ဝဲဒၣ်အကလံၤ, ဒီးလီၤဘှံးလီၤတီၤကစီဒီန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢအကလံၤန့ၣ် ဂံၢ်ဘါတအိၣ်ဘၣ်တဖျၢၣ်န့ၣ် ဆံးအဃိသတးဒီး နတ့လီၤကလံၤသ့ၣ်တဖၣ်န့ၣ် နမၤသ့ခဲလၢာ်ပသ့ၣ်ညါ, အဃိပအးလီၤကစၢ်အဖိမုၣ်တဂၤအံၤလၢ ကစၢ်အစုပူၤ, ဒ်သိးကစၢ်ကသုးကျဲၤက့ၤတၢ်အဂ့ၤကတၢၢ်, ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးပစံးဘျုးကစၢ်သးဘိဒိၣ်မးလၢပဖိခွါဆၢဘျုးမူသ့ၣ်နီၣ်ထီၣ်က့ၤအသးလံ, ဒီးပသ့ၣ်ညါဘၣ်လၢတၢ်ညၣ်ဂိၢ်အဃၣ်နုာ်လၢအခိၣ်ပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်အဘျုးအဖှိၣ်အဃိသတးဒီးသ့ၣ်နီၣ်ထီၣ်အသးလံ, ဒီးကဘျါက့ၤဝဲန့ၣ်ပနာ်လီၤ. အဃိပစံးဘျုးဆိကစၢ်လၢကစၢ်ကမၤဘျါက့ၤဖိခွါတဂၤအံၤန့ၣ်လီၤ. ဆိၣ်ဂ့ၤအီၤ ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်ပၢ်ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, ဒီးမၤဆံးအဖိဒိၣ်ခွါစ့ၢ်ကီးလီၤ. ဘၣ်ပသ့ၣ်ညါဘၣ်လၢဘၣ်သီသွံၣ်ဒီးလၢဖဲမဟါကၢၢ်န့ၣ် ပသ့ၣ်ညါဘၣ်လၢလိၣ်ဘၣ်ဝဲဒၣ် သွံၣ်လွံၢ်ဖျၢၣ်ညါန့ၣ်လီၤ. အသွံၣ်တခါဒီးမ့ၢ်သွံၣ်လၢအကီ, မ့ၢ်ဝဲဒၣ် AB သွံၣ်အဃိသတးဒီး ဝံသးစူၤသးကညီၤသုကျဲၤဘၣ်တၢ်အဂ့ၤကတၢၢ်, ခဲအံၤဆၢကတီၢ်လၢပနာ်လၢကစၢ်အတၢ်ဆိၣ်ဂ့ၤအဃိသတးဒီး ကသီဘၣ်ဝဲသွံၣ်န့ၣ်လီၤ. ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤလၢဖိခွါဖိတဂၤအံၤအလိၤ, ဒီးမၤဘၣ်လီၢ်ဘၣ်စးက့ၤအတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်အးလီၤလၢကစၢ်အစုပူၤန့ၣ်လီၤ. ပသ့ၣ်နီၣ်ထီၣ်ဘၣ် သူၣ်က့သးပှၢ်သ့ၣ်တဖၣ်ကိးဒံကိးဂၤဒဲး, မိၢ်ပၢ်လၢသူၣ်က့သးပှၢ်သ့ၣ်တဖၣ်အဆၢကတီၢ် လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးစ့ၢ်ကီးမ့ၢ်ဂ့ၤ, အဝဲသ့ၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ခီဖျိလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီ, ဒီးအဝဲသ့ၣ်ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တနီၤနီၤဒုးတၢ်ဂံၢ်စၢ်ဘါစၢ်ကအိၣ်ဝဲဒီး ကဘၣ် ဖိလံၤသ့ၣ်တဖၣ်ကဘၣ်အံးထွဲကွၢ်ထွဲအီၤလီၤ. သ့ၣ်နီၣ်ထီၣ်ဖံဒူလီၤ. အဝဲဘၣ်အိၣ်လၢလီၢ်မံခိၣ်လီၤ, ဘၣ်ကသါ oxygen လီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, နဆိၣ်ဂ့ၤအီၤ, အဝဲမ့ၢ်နဖိမုၣ်တဂၤလၢအဲၣ်နၤ, ဒီးပာ်ဒိၣ်နၤလၢတၢ်ကိးမံၤဒဲးအဃိသတးဒီး နဆိၣ်ဂ့ၤအီၤ, အိၣ်ဒီးဖိမုၣ်ဂ့ၤဖိခွါဝါသ့ၣ်တဖၣ်လၢအံးထွဲကွၢ်ထွဲအီၤ, ကဟုကယာ်အီၤအဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. အိၣ်လၢသးပှၢ်ဆၢကတီၢ်လံ, တၢ်လၢတုၤဝဲတန့ၢ်ခီၣ်ဝဲတကဲန့ၣ် ဝံသးစူၤဒုးတုၤအီၤတက့ၢ်ဂ့ၤ, ဟ့ၣ်အီၤတၢ်သူၣ်ဂၢၢ်သးကျၢၤ, ဒီးဖိမုၣ်ဖိခွါလၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး, လံၤမုၣ်လံၤခွါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်ဃ့ဘါထုကဖၣ်ဒီးဆၢဂ့ၤအဝဲသ့ၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ခဲအံၤန့ၣ် ပအိၣ်ဘၣ်လၢဆၢကတီၢ်ကီခဲလီၤ, ဒီးတၢ်လဲၤတၢ်က့ၤကီခဲလီၤ. ပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပှၤတနီၤနီၤဟဲဝဲတတုၤဘၣ်, ဒီးသးသမူဘၣ်ယူၤထီၣ်လၢကျဲအိၣ်ဝဲဒၣ်န့ၣ်လီၤ. ပှၤလၢအိၣ်ယံၤဒီးတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ဝံသးစူၤသးကညီၤဆိၣ်ဂ့ၤအဝဲသ့ၣ် ဒုးထံၣ်အဝဲသ့ၣ်လၢ ကစၢ်အစုတၢ်ဘၣ်တ့ သ့ၣ်လၣ်ဝၣ်လၣ် ကသံၣ်ခးဖှီၣ်သ့ၣ်ဂံၢ်ဝၣ်ဆၢသ့ၣ်တဖၣ်, ဒီးအဝဲသ့ၣ်ကကူစါယါဘျါဘၣ်အသး, ဒီးကဘျါက့ၤဝဲ ကအိၣ်ဒီးတၢ်သးခု, စံးဘျုးကစၢ်ယွၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. လီၤဆီဒၣ်တၢ်ပသ့ၣ်နီၣ်ထီၣ်ဘၣ် ဖိဒံဖိသၣ်သ့ၣ်တဖၣ်လီၤ. ခဲအံၤန့ၣ် လိၤကိၢ်ယီၤအူဒိၣ်မး, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲဝဲဒၣ်အကလုာ်ကလုာ်လီၤ. တနီၤနီၤန့ၣ် တၢ်ဂ့ၢ်တၢ်ကျိၤလၢတၢ်မနုၤအဃိကဲထီၣ်တၢ်ဆူးတၢ်ဆါလဲၣ် မတၤမးတသ့ၣ်ညါဘၣ်. ဖိဒံဖိသၣ်သ့ၣ်တဖၣ်မ့ၢ်လိၤကိၢ်န့ၣ် လိၤကိၢ်ကဖးဝဲဒၣ်ဒိၣ်မးန့ၣ်လီၤ. အဃိသတးဒီးပၢ်ဧၢ, လီၤဆီဒၣ်တၢ်ပဃ့ဘါထုကဖၣ်ဒ်သိး ဖိဒံဖိသၣ်သ့ၣ်တဖၣ် သုတကွၢ်ဆၢၣ်မဲာ် တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်ဒ်အံၤသ့ၣ်တဖၣ်တဂ့ၤ. အဝဲသ့ၣ်တဖၣ်န့ၣ် မ့ၢ်ဒၣ်ဖိဆံးဖိသ့ၣ်တဖၣ်လီၤ. တနီၤန့ၣ်အိၣ်လၢမိၢ်ဟုလၢ်အီနုၢ်အဖၢလီၤ. ဒီးတူၢ်ဘၣ်ခီၣ်ဘၣ်ဝဲတဲဝဲတသ့ဘၣ်. အဃိသတးဒီးပသးကညီၤအဝဲသ့ၣ်ဒိၣ်မး, ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤလီၤဆီဒၣ်တၢ်လၢ ပဖိသၣ်စၢ်ဆံးဆံးဖိသ့ၣ်တဖၣ်အဂီၢ်, တဘျီဃီဃုာ်လီၤ ပသ့ၣ်နီၣ်ထီၣ်အထူဖိလီၤ. အထူဖိ အဝဲလၢညါခီအီကသံၣ်ဖီၣ်ဒီးကိညၢ်ထီၣ်အဃိသတးဒီး ပသးခုဒိၣ်မးဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဘၣ်ဆၣ်ဒီးခဲအံၤန့ၣ် ပသ့ၣ်ညါဘၣ်လၢ အဘ့ၣ်ဖိန့ၣ်ကိၢ်ဒီး တဘျီတခီၣ်မုၢ်နၤခီန့ၣ် လိၤကိၢ်ကဖးဝဲဒိၣ်မးန့ၣ်လီၤ. အဃိသတးဒီးပၢ်သးဘိစီဆှံယွၤပကစၢ်ဧၢ, ဝံသးစူၤသးကညီၤမၤစၢၤဘၣ်ဒ်သိးကသံၣ်ကသီလၢအီဝဲသ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်, ဒီးအထူဖိကအိၣ်ဆူၣ်အိၣ်ချ့ထီၣ်က့ၤဝဲဘၣ်လီၢ်ဘၣ်စးကသ့န့ၣ် ပဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ပၢ်သးဘိယွၤဧၢ, နပာ်ပှၤလၢ ခရံာ်တၢ်အိၣ်ဖှိၣ်တဖုအံၤအပူၤ, ဒီးပအိၣ်ဘၣ်ဒီး နီၢ်သးအတၢ်အီၣ်သ့ၣ်တဖၣ်ကိးနံၤဒဲး, အဃိသတးဒီးပစံးဘျုးကစၢ်သးဘိဒိၣ်မးန့ၣ်လီၤ. ကိးဂီၤဒဲးပနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ် ကဲထီၣ်နီၢ်သးအတၢ်အီၣ်လၢပဂီၢ်ဒိၣ်မး, ကဲထီၣ်တၢ်အိၣ်မူအခီၣ်တဃၣ်ဒိၣ်မး, ဘၣ်ဆၣ်သနာ်က့ဒီး ပမ့ၢ်ပှၤလီၤတူာ်လီၤကာ်အါစုအါဘျီန့ၣ် ပသူၣ်ပ့ၤနီၣ်သးပ့ၤနီၣ်လီၤ. ပနၢ်ဟူဝံၤဒီး ပတတိၢ်န့ၢ်ခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, ပသးခုမုၢ်လၢ်ဘၣ်လၢနမဲာ်ညါ, ပသးခုမုၢ်လၢ်ဘၣ်လၢနကဒုးဖီလာ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဝံသးစူၤပျဲနသးမုၢ်စီဆှံပၢပှဲၤပှၤဒ်သိးပကတိၢ်န့ၢ်ဖံးဃာ်, မူထွဲမၤထွဲမၤလၤကပီၤနၤလၢပတၢ်အိၣ်မူပူၤကန့ၢ်ကသ့, ပၢပှဲၤဘၣ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မးလၢပအိၣ်ဒီးပဖိခွါသရၣ်ဒိၣ်လုၢ်ဒိၣ်ပှ့ၤဒိၣ်လၢ နပာ်လီၤန့ၢ်ပှၤလၢခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ်လီၤ. နနာ်န့ၢ်အီၤအဃိ နဟ့ၣ်အီၤမူဒါလၢအဃၢလီၤ. ဒီးအဝဲစ့ၢ်ကီးမ့ၢ်ပှၤတဂၤလၢပာ်စီဆှံသး, ဒီးဂုာ်ကျဲးစၢးဝဲဒီးမၤလၢပှဲၤအမူဒါမျးကယၤပှဲၤပှဲၤစ့ၢ်ကီးန့ၣ်လီၤ. တဘျီဘျီဒုးကလီၤဘှံးလီၤတီၤလၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတပာ်ဖျါနီတဘျီဘၣ်, အိၣ်မူဝဲကဲထီၣ်ဒိၣ်ထီၣ်ထီလၢပဂီၢ်, မ့ၢ်ပှၤတဂၤလၢအိၣ်ဒီးတၢ်သူၣ်လဲၢ်သးလဲၢ်, ဒီးမ့ၢ်ပှၤတဂၤလၢပာ်ဒိၣ်နၤ လၢတၢ်ကိးမံၤဒဲး တၢ်ဆံးဆံးဖိအပူၤဒၣ်လဲာ်ပာ်ဒိၣ်နၤ. အဃိသတးဒီးပၢ်ဧၢ, နဆိၣ်ဂ့ၤတ့ၢ်အီၤလံအဃိတၢ်ဘျုးလီၤ. ဆိၣ်ဂ့ၤအီၤလၢအတၢ်လဲၤတၢ်က့ၤ, ခီၣ်လၢအထွဲ စုလၢဖံးတၢ်မၤတၢ်, ဒီးတၢ်ဆိကမိၣ်ဆိကမးသ့ၣ်တဖၣ် တၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကမ့ၢ်ဒၣ်ဝဲ နတဲအီၤ နမၢအီၤ နဟ့ၣ်ကူၣ်အီၤ, ဒီးကကဲထီၣ်လိၣ်ထီၣ်တၢ်ခီဖျိနဘျုးနဖှိၣ်ကသ့, ဒီးကမ့ၢ်ဒၣ်ဝဲလၢနလၤကပီၤအဂီၢ်ခဲလၢာ်န့ၣ် ဆိၣ်ဂ့ၤအီၤဒီးသုဘၣ်အီၤဒိၣ်ဒိၣ်မုၢ်မုၢ် လၢခါဆူညါမုၢ်နံၤမုၢ်သီစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အဂီၢ်ဂုာ်ကျဲးစၢးဝဲအဂ့ၤကတၢၢ်လီၤ. မ့ၢ်ခိၣ်နၢ်အဂ့ၤလီၤ. အဃိသတးဒီးပဝဲသ့ၣ် ပှၤ နပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ဒ်ခိၣ်နၢ်အဂ့ၤ လဲၤပျးပှၤလၢတၢ်မဲာ်ညါအသိး ပဝဲသ့ၣ်တဖၣ်စ့ၢ်ကီး ပကပိာ်ထီၣ်အခံလိၤလိၤ, ဒီးပကလဲၤတၢ်လိၤလိၤဃုာ်ဒီးအီၤ လၢနဘီနမုၢ်အပူၤကသ့န့ၣ် ဝံသးစူၤမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. အိၣ်ဒီးဟံၣ်ဖိဃီဖိလီၤ. လၢနီၢ်သးမ့ၢ်ပပၢ်လုၢ်ဒိၣ်ပှ့ၤဒိၣ်, လၢနီၢ်ခိမ့ၢ်ပဖိခွါ, မ့ၢ်ပှၤသးစၢ်, အိၣ်ဒီးဟံၣ်ဃီ, နဟ့ၣ်အီၤမၤသးဘိလုၢ်ဒိၣ်ပှ့ၤဒိၣ်လၢဆၢထၢၣ်သဃဲၤဒီးအီၤလီၤ. ဒီးခီဖျိလၢဖိခွါဖိအိၣ်တဆူၣ်အဃိသတးဒီး ပသရၣ်မုၣ်လီၤဘှံးထဲလဲၣ်န့ၣ် ပထံၣ်ဒီးပသ့ၣ်ညါလီၤ. ဘၣ်ဆၣ်ဒီးပၢ်ဧၢ, မ့ၢ်နဖိမုၣ်တဂၤလၢလုၢ်ထီၣ်အသးဃုာ်ဒီးဝၤသးဘိလီၤ. ဟ့ၣ်လီၤအသးလၢဘီမုၢ်တၢ်သးခုကစီၣ်အဂီၢ်, ခရံာ်တၢ်အိၣ်ဖှိၣ်အဂီၢ်, လၢဒီပုၢ်ဝဲၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဖိဒံဖိသၣ်အဂီၢ်မ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, တၢ်ပျးဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, တၢ်တိစၢၤမၤစၢၤ ပှၤလၢလိၣ်ဘၣ်တၢ်မၤစၢၤမ့ၢ်ဂ့ၤ, မၤဝဲပှဲၤခဲလၢာ်လီၤ. တလီၤတူာ်နီတခါဘၣ်. နဟ့ၣ်အီၤတၢ်ကူၣ်သ့, နဟ့ၣ်အီၤတၢ်သ့ၣ်ညါအဃိ ပသးခုစံးဘျုးကစၢ်ယွၤန့ၣ်လီၤ. နဃုထၢအီၤ နပာ်ဖှိၣ်အီၤဃုာ်ဒီးပသရၣ်ဒိၣ်, ဒီးကဲထီၣ်တၢ်ဘျုးတၢ်ဖှိၣ်လၢဘီမုၢ်တၢ်သးခုကစီၣ်အဂီၢ်ဒိၣ်မးအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, မုၢ်နၤခီဘၣ်အယံၤပျဲလီၤ ပသ့ၣ်ညါ, ဘၣ်ဆၣ်သနာ်က့ဒီး သူၣ်ဖှံသးညီဝဲ, ပာ်ဖျါထီၣ်တၢ်နံၤကမှံထီဘိလီၤ. ပလိၣ်ဘၣ်တၢ်ဂံၢ်တၢ်ဘါလၢအဂီၢ်န့ၣ်လီၤ. ပၢ်သးဘိယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးလၢလၢပှဲၤပှဲၤ, ဒုးဒိၣ်ထီၣ်စၢၤအီၤဖိမုၣ်ဖိခွါခံဂၤ လၢတၢ်ဒုးဒိၣ်ထီၣ်အပူၤန့ၣ်, အဝဲ ဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ဃံဃံလၤလၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကကဲထီၣ်ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်, ပှၤကဲဘျုးကဲဖှိၣ်သ့ၣ်တဖၣ်လၢ ခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. အမူဖိအိၣ်ဆူၣ်အိၣ်ချ့ထီၣ်ကၠိလံအဃိတၢ်ဘျုးလီၤ. လီၤဆီဒၣ်တၢ်အထုးဖိလီၤ. ပၢ်စီဆှံယွၤဧၢ, ဆိၣ်ဂ့ၤက့ၤအီၤ မၤဘျါက့ၤအီၤ မ့ၢ်ပတၢ်သးလီဒီးပတၢ်ဃ့ဘါထုကဖၣ်န့ၣ်လီၤ. အိၣ်စ့ၢ်ကီးဒီး ပနီၢ်ဖံဖံဟဲၣ်လံနၤန့ၣ်လီၤ. အဝဲစ့ၢ်ကီး အိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်ဒီးဒ်တၢ်လၢ်ဖိအိၣ်ဝဲအသိးန့ၣ် လုၢ်ထီၣ်အသးထီဘိတဘိယူၢ်ဃီလီၤ. တဘျီဘျီဒုး ဂံၢ်စၢ်ဘါစၢ်လီၤ. ပသးပှၢ်လံအဃိ ပဂံၢ်စၢ်ဘါစၢ်န့ၣ်လီၤ. ဘၣ်ဆၣ်ဒီး ပအိၣ်ဒီးသးလၢအသဟီၣ်ဆူၣ်လၢနပူၤအဃိသတးဒီး ပသးခုစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသးခုမုၢ်လၢ်ဘၣ်ဒံးလၢနပူၤ ဃုာ်ဒီးဖိမုၣ်ဖိခွါသ့ၣ်တဖၣ် ကမၤသကိးတၢ်လၢဘီမုၢ်တၢ်သးခုကစီၣ်အဂီၢ် လၢခရံာ်တၢ်အိၣ်ဖှိၣ်အဂီၢ် ဃုာ်ဒီးပဝဲသ့ၣ်မိၢ်ပိာ်မုၣ်ကရၢသ့ၣ်တဖၣ် ပှဲၤဒီးတၢ်သးခုကန့ၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပသရၣ်လၢဝ့ၢ်တကူၣ်မ့ၢ်ဂ့ၤ, ပသရၣ်ဒိၣ်အမိၢ်လၢလၢၢ်ဒိၣ်မ့ၢ်ဂ့ၤ, အိၣ်လၢသးပှၢ်ဆၢကတီၢ်လံ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီဃုာ်လီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ်ခံခီယၢ်ဘး, ပှၤမၤတၢ်သးခုကစီၣ်မ့ၢ်ဂ့ၤ, ပှၤမၤတၢ်ဖံးတၢ်မၤလၢတၢ်လုၢ်အီၣ်သးသမူ တၢ်ဖံးတၢ်မၤမ့ၢ်ဂ့ၤ, ကဘၣ်ဆိၣ်ဂ့ၤထူထူတီၤတီၤ ကိးဒံကိးဂၤဒဲးကသ့န့ၣ် မၤစၢၤဘၣ်န့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤ အိၣ်ဒီး အဝဲကျိကမံးတံာ်သ့ၣ်တဖၣ်, ဒီးပှၤပၢၤလီၢ်ဆ့ၣ်နီၤ, ပှၤနဲၣ်ရွဲၣ်, ပှၤပၢၤတၢ်စုလီၢ်ခီၣ်ခိၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပသ့ၣ်ခိၣ်ဘံၣ်ထူမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်မဲယဲၢ်မ့ၢ်ဂ့ၤ, အဝဲသ့ၣ်မ့ၢ်ပှၤပၢၤလီၢ်ဆ့ၣ်နီၤ, ဒီးမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအသးလၢ ခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်လီၤ. ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့တလၢပှဲၤနီတဂၤဘၣ်. နာ်က့ဒီးမၤဝဲလၢတၢ်သးခုလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဃုာ်ဒီးဟံၣ်ဖိဃီဖိသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ပအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤ တၢ်မၢလီၤသ့ၣ်တဖၣ်လီၤ. လီၤဆီဒၣ်တၢ်အူယဲၢ်ဒီး အဘူးကတၢၢ်လီၤ. ဒီးသရၣ်မုၣ်ခွံၣ်ဆၢခုၣ်ဒီးဟံၣ်ဖိဃီဖိမ့ၢ်ဂ့ၤ, သရၣ်မုၣ်အါမုၣ်မ့ၢ်ဂ့ၤ, ဒီးသရၣ် Diamond D မ့ၢ်ဂ့ၤ, အဝဲသ့ၣ်တဖၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢဘၣ်တီခိၣ်ရိၣ်မဲဒီးဟ့ၣ်လီၤသးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်မၢလီၤကဂုၤထီၣ်ပသီထီၣ်ခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် ပအးလီၤလၢကစၢ်အစုပူၤ ဒီးပဆၢဂ့ၤဃ့ဘါထုကဖၣ်အဝဲသ့ၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပအိၣ်ဒီးပိာ်မုၣ်ဝဲၤကျိၤ သးစၢ်ဝဲၤကျိၤ ခးတၢ်ဒီးတီၤဘျီကၠိလၢခရံာ်တၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ်လီၤ. ပဖိခွါသရၣ်ဟံၣ်သါ ဒီးသရၣ်မုၣ်ၡ့အါ အဝဲသ့ၣ်တဖၣ်စ့ၢ်ကီး ဘၣ်တီခိၣ်ရိၣ်မဲ ဒီးဘၣ်ထွဲဒီးပှၤသးစၢ်သ့ၣ်တဖၣ်န့ၣ်လီၤ. ခဲအံၤဒုးပဖိခွါအိၣ်တဆူၣ်ဘၣ်, ပနာ်လၢကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢအဝဲသ့ၣ်အတၢ်အိၣ်မူအပူၤ မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဘၣ်လၢကစၢ်အကလုၢ်ကထါအပူၤအဃိသတးဒီး ကမ့ၢ်ပှၤသ့ၣ်တဖၣ်လၢ မူဒီးမၤလၤကပီၤကစၢ်လၢအတၢ်အိၣ်မူအပူၤ အါတက့ၢ်မ့ၢ်ဒၣ်ပှၤကၠိဖိသ့ၣ်တဖၣ်လီၤ. အဃိသတးဒီး လၢတၢ်ဖံးလိမၤဒိးစ့ၢ်ကီး ကဂုာ်ကျဲးစၢး ဒီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမ့ၢ်ပှၤသ့ၣ်တဖၣ်လၢ ဖျိးစိလၢတၢ်ဖံးလိမၤဒိးအပူၤ မုၢ်တနံၤကကဲထီၣ်ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်လၢ မၤလၤကပီၤကစၢ်လၢအတၢ်အိၣ်မူအပူၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ် အိၣ်ဒီးတၢ်ဘၣ်ယိၣ်ဘၣ်ဘှီစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ သူၣ်ဘီၣ်သးစၢ်သ့ၣ်တဖၣ် ဘၣ်တၢ်ဖီၣ်န့ၢ်အီၤန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤ မၤစၢၤဘၣ်ဒ်သိး ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢတၢ်လဲၤတၢ်က့ၤတၢ်ဖံးတၢ်မၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တၢ်ဖီၣ်တၢ်လဲၣ်ကသ့အဂီၢ်စ့ၢ်ကီးန့ၣ် ဒီးသဒၢဘၣ်အဝဲသ့ၣ်န့ၣ်တက့ၢ်. အဝဲသ့ၣ်အနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဒီးတၢ်သ့ၣ်ညါတၢ်သးဆး ကအိၣ်ဒီးတၢ်ပလီၢ်ပဒီသး ဒီးသုတဟးလၢမုၢ်ခံမုၢ်နၤတဂ့ၤ, သုတဟးနါစံၣ်နါစိၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢဒိကနၣ်မိၢ်ပၢ်သရၣ်သမါအကလုၢ် ပူၤဖျဲးဒီးတၢ်ကီတၢ်ခဲဒီးဘၣ်ဆိၣ်ဂ့ၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ် ဒီးဆၢဂ့ၤအဝဲသ့ၣ် ဒီးပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပထံပကီၢ်အဝဲအံၤ မ့ၢ်ထံကီၢ်တဘ့ၣ်လၢ လၢပှဲၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. တၢ်ဒုးတၢ်ယၤတုၤခဲအံၤတပတုာ်ဒံးဘၣ်. ပှၤဖံးအီၣ်မၤအီၣ်တၢ်ကီခဲဒိၣ်မး, ဒီးတၢ်လဲၤတၢ်က့ၤစ့ၢ်ကီးကီခဲဒိၣ်မး, မ့ၢ်တဘၣ်အခၢးဒီးထံၣ်န့ၢ်ဘၣ်တၢ်ကီတၢ်ခဲသ့ၣ်တဖၣ်သ့ဝဲဒၣ်န့ၣ်လီၤ. အဃိသတးဒီးပအးလီၤကယဲၢ်ပှၤလဲၤတၢ်က့ၤတၢ်သ့ၣ်တဖၣ် ပှၤဖံးအီၣ်မၤအီၣ်တၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်လီၤ. တၢ်မၤဒိၣ်ဆံးပြံသွါခဲလၢာ်ခဲဆ့ မ့ၢ်တၢ်လုၢ်အီၣ်သးသမူလၢနဟ့ၣ်ဝဲသ့ၣ်န့ၣ်လီၤ. အဃိသတးဒီးပၢ်ယွၤဧၢ, လၢအဝဲသ့ၣ်တၢ်လဲၤတၢ်က့ၤန့ၣ် ဝံသးစူၤလဲၤဆိတၢ်လၢအဝဲသ့ၣ် ဒီးမၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲ မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ပဒီပုၢ်ဝဲၢ်ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမး, ပှၤလၢဘၣ်အိၣ်လၢက့ပူၤပှၢ်ပူၤ တၢ်ကူတၢ်ကၤတလၢ တၢ်အီၣ်တလၢသ့ၣ်တဖၣ် ပနၢ်ဟူဘၣ်အိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်လၢဒီပုၢ်ဝဲၢ်ဒ်န့ၣ်သ့ၣ်တဖၣ်အဂီၢ်လီၤ. ဝံသးစူၤသးကညီၤ ဆိၣ်ဂ့ၤဘၣ်အီၤ ဟိထီၣ်ဘၣ်တၢ်ဆိၣ်ဂ့ၤအကျဲ ဒ်သိးလၢတၢ်ဆူးတၢ်ဆါအဆၢကတီၢ် အဝဲသ့ၣ်ကအိၣ်ဘၣ်ဘံၣ်ဘံၣ်ဘၢဘၢ ကအိၣ်ဘၣ်လၢလၢလီၢ်လီၢ် ဒီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အဂီၢ်န့ၣ် ပၢ်ဧၢ, ပမၤတသ့ဘၣ် ဘၣ်ဆၣ်နမၤသ့အဃိသတးဒီး ပကွၢ်ထီၣ်တၢ်ဆူနအိၣ်ဒီး ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဃးလၢဟီၣ်ခိၣ်လီၤပှီၢ် ဒီးကလးသ့ၣ်တဖၣ်, ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်အါမး, ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်အါမးအိၣ်ဝဲဒၣ်န့ၣ်လီၤ. ထံဒိၣ်ခိၣ်ယွၤစ့ၢ်ကီး ဟ့ၣ်ထီၣ်တၢ်ကီတၢ်ခဲအါမးစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢန့ၣ်ပၠံၣ်ဒီးတခီပၤထံဒိၣ်လီၤ. တၢ်ကမၤအသးဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပဃ့ဘါထုကဖၣ်လီၤ. ပှၤဘၣ်ကီဘၣ်ခဲသ့ၣ်တဖၣ် ယံာ်တ့ၢ်မးလံ အါဒိၣ်မးလံ. အဃိသတးဒီးကစၢ်ယွၤဧၢ, လၢထံကီၢ်တဘ့ၣ်အံၤအဂီၢ် ပဃ့တၢ်တသ့ဘၣ်. ပကဘၣ်မၤဒ်လဲၣ် ပတသ့ၣ်ညါလၢၤဘၣ်. တမံၤလီၤ. ပသ့ၣ်ညါ နမ့ၢ်ကစၢ်လၢအသ့တၢ်လၢာ်အဃိသတးဒီး တၢ်ခဲလၢာ်န့ၣ်အိၣ်လၢနစုပူၤလီၤ. ဝံသးစူၤသးကညီၤ မၤဘၣ်လီၢ်ဘၣ်စးက့ၤတၢ်လၢထံလီၢ်ကီၢ်ပူၤ ထံကီၢ်တဘ့ၣ်အံၤအပူၤ မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်သုးတၢ်ကျဲၤ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ်တလါတဘျီ, ပဝဲသ့ၣ်ပိာ်မုၣ်ကရၢ ပအိၣ်ဒီးတၢ်ဒုၣ်တၢ်အီၣ်ခံလါတဘျီ, အဃိသတးဒီး ပသုးဘူးဃီဘၣ်ပသးဆူကစၢ်အခီၣ်ထံးမဲာ်ညါထီဘိအဃိ ပသးခုစံးဘျုးကစၢ်ယွၤန့ၣ်လီၤ. တနံၤညါအံၤစ့ၢ်ကီး ပဝဲသ့ၣ်မိၢ်ပိာ်မုၣ်ကရၢသ့ၣ်တဖၣ် ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်လၢ 6 နၣ်ရံၣ်တုၤလၢ 12 နၣ်ရံၣ်န့ၣ်လီၤ. ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတဘျီအံၤ ပအးလီၤလၢကစၢ်အစုပူၤန့ၣ်လီၤ. ဝံသးစူၤသးကညီၤဆိၣ်ဂ့ၤဘၣ် သရၣ်သမါသ့ၣ်တဖၣ်လၢ ကစံးကတိၤကစၢ်အကလုၢ်ကထါ, ကသိၣ်လိနဲၣ်ယုာ်ပဝဲသ့ၣ်တဖၣ်လၢကစၢ်အကလုၢ်ကထါကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ဒူသးဒူ, ဒီးကစၢ်ကကတိၤတၢ်ခီဖျိအဝဲသ့ၣ်, ကစၢ်ကဖှူအဝဲသ့ၣ်လၢသးစီဆှံ, ဒီးအဝဲသ့ၣ်စ့ၢ်ကီး ကစံးကတိၤဘၣ်ကစၢ်အကလုၢ်ကထါ ဒ်တၢ်ဘၣ်ကစၢ်အသးအသိးကသ့ မၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်လၢပဖိမုၣ်သရၣ်မုၣ်ဖီကဘိးဝါစ့ၢ်ကီး ကဘၣ်ဟ့ၣ်ခီဟ့ၣ်နီၤ ကဘၣ်သိၣ်လိနဲၣ်ယုာ်ကစၢ်အကလုၢ်ကထါစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤ လၢလၢပှဲၤပှဲၤ, ဟ့ၣ်အီၤတၢ်သးဒူတကးဘၣ်, ကတိၤတၢ်ခီဖျိအီၤ, ဒီးဟ့ၣ်အီၤထးခိၣ်အထူးအစီ, ကစံးကတိၤဘၣ်ကစၢ်အကလုၢ်ကထါ ဒ်တၢ်ဘၣ်ကစၢ်အသးအသိး ကကဲထီၣ်တၢ်ဘျုးတၢ်ဖှိၣ်ကသ့မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဟါခီလီၤစ့ၢ်ကီးပအိၣ်ဒီး Bible study လီၤ. ဆိၣ်ဂ့ၤဘၣ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဖှူအီၤလၢသးစီဆှံ, ဒီးကတိၤတၢ်ခီဖျိအီၤ, ဒီးပဝဲသ့ၣ်လၢပမၤလိတၢ်သ့ၣ်တဖၣ်စ့ၢ်ကီး ပကတိၤန့ၢ်ဖံးဃာ်လၢပသးလၢာ်ဘ့ၣ်ဘၣ်လိၤကန့ၢ်ကသ့အဂီၢ်, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ် အိၣ်ဒီးအက့ၢ်အဂီၤဒိၣ်မးန့ၣ်လီၤ. ပှၤမၤသကိးတၢ်သ့ၣ်တဖၣ် တဂၤဒီးတဂၤလၢအလီၢ်မၤဝဲ လၢအဂ့ၤကတၢၢ်အဃိသတးဒီး ခရံာ်တၢ်အိၣ်ဖှိၣ်အိၣ် ဒီးတၢ်မူထီၣ်ဂဲၤထီၣ် တၢ်လဲၤထီၣ်လဲၤထီ ကဲထီၣ်ဒိဂ့ၤတဲာ်ဘၣ်အဃိ တၢ်ဘျုးဒိၣ်မးလီၤ. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်လၢ ပထံၣ်ဘၣ်လၢ ပဒါလီၤက့ၤကၠီပၠါလၢ ခရံာ်တၢ်အိၣ်ဖှိၣ်အပူၤန့ၣ်လီၤ. ဒီးကဘူၣ်ဝံၤလံ ဆိၣ်ဂ့ၤဘၣ်ကိၣ်ထိၣ်ဖိ ဒီးပှၤမၤသကိးတၢ်ဒီးအီၤသ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆူးတၢ်ဆါ တၢ်ကီတၢ်ခဲကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒီးပစံးဘျုးနၤလၢပအိၣ်ဒီးဒီပုၢ်ဒီဝဲၢ်ခိၣ်နၢ်သ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်တၢ်လၢကၠီပၠါတခါအံၤအဂီၢ်သ့ၣ်တဖၣ် ကိးဒူၣ်ဒဲးကိးထၢဒဲး ကဘၣ်ဘျုးဘၣ်ဖှိၣ်ထူးထူးတီၤတီၤလၢခါဆူညါမုၢ်နံၤမုၢ်သီ ကမ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢကစၢ်အပူၤ မၤလၤကပီၤကစၢ်အါထီၣ်ကသ့ ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပစံးဘျုးကစၢ်သးဘိဒိၣ်မးလၢပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ် ပှၤတဂၤဂၤ ပှၤတဂၤစံၣ်တဖၣ် လၢထံလီၢ်ကီၢ်ပူၤ လၢထံဂၤကီၢ်ဂၤသ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်တၢ်လၢ ခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပှၤမၤတၢ်သးခုကစီၣ်အဂီၢ်မ့ၢ်ဂ့ၤ, ပှၤဆူးပှၤဆါအဂီၢ်မ့ၢ်ဂ့ၤ, ပှၤဘၣ်ကီဘၣ်ခဲအဂီၢ်မ့ၢ်ဂ့ၤ, ဖိမုၣ်ဖိခွါလၢထီၣ်လံာ်စီဆှံကၠိသ့ၣ်တဖၣ်အဂီၢ်မ့ၢ်ဂ့ၤ, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပမ့ၢ်တယၢၤထီၣ်ဘၣ်ဆၣ်သနာ်က့ နထံၣ်နသ့ၣ်ညါခဲလၢာ်ခဲဆ့လီၤ. အဃိသတးဒီးကစၢ်ယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်မၤလၤကပီၤကစၢ်, မၤတၢ်သးခုကစီၣ် ခီဖျိယူၢ်ဃီအစုအတၢ်ဟ့ၣ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ထူးထူးတီၤတီၤ ဒီးခါဆူညါမုၢ်နံၤမုၢ်သီစ့ၢ်ကီး အဝဲသ့ၣ်တဖၣ် ကသးခုဘၣ်ဒံးလၢကစၢ်အပူၤကသ့န့ၣ် ပဆၢဂ့ၤအဝဲသ့ၣ် ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးပဖိမုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ဒိးန့ၢ်ပှၤတၢ်ဂီၤ, ဒ်န့ၢ်ပှၤသ့ၣ်တဖၣ်, ဒ်န့ၢ်ပှၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်မ့ၢ်ပှၤသးစၢ်လီၤ. အိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်, ဒီးအိၣ်ဒီးတၢ်မၤလိမၤဒိးသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, အတၢ်တိာ်တၢ်ပညိၣ်သ့ၣ်တဖၣ် ကလၢပှဲၤဝဲဒ်တၢ်ဘၣ်ကစၢ်အသးအသိး, ဒီးခါဆူညါမုၢ်နံၤမုၢ်သီစ့ၢ်ကီး ကမၤလၤကပီၤဘၣ်ဒံးကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပအးလီၤလၢကစၢ်အစုပူၤန့ၣ်လီၤ. ပၢ်သးဘိယွၤဧၢ, တနံၤညါအံၤအတၢ်အိၣ်မူ ပစးထီၣ်ဒီးနၤလီၤ. ဒီးပလဲၤတၢ်ဒီးနၤလီၤ. တနီၤနီၤဒုးပခိၣ်ပနၢ်လၢထံဂၤကီၢ်ဂၤသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်အဝဲ တနီၤနီၤကလဲၤလၢတၢ်ဖံးတၢ်မၤ, တနီၤနီၤကနုာ်လီၤဆူလီၢ်မံလီၢ်ဂဲၤန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး လၢအတၢ်မံတၢ်ဂဲၤစ့ၢ်ကီး ကမံဘၣ်မုာ်မုာ်, ကပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဝဲသ့ၣ်လၢထံလီၢ်ကီၢ်ပူၤဖဲအံၤ ပှၤလၢလဲၤတၢ်က့ၤတၢ်သ့ၣ်တဖၣ်စ့ၢ်ကီး တၢ်ဖံးတၢ်မၤသ့ၣ်တဖၣ် ကစးထီၣ်မၤဝဲ အိၣ်ဒီးအီၤကိးဆၢကတီၢ်ဒဲးလၢအတၢ်ဖံးတၢ်မၤပူၤတုၤလၢ မုၢ်ကတၢၢ်တနံၤ, ဒီးအဝဲသ့ၣ်ကဟဲက့ၤဆူကစၢ်အိၣ်ပှဲၤဒီးတၢ်သးခု တၢ်စံးဘျုးကသ့အဂီၢ်န့ၣ် ပၢပၢၢ်ဘၣ်ပှၤန့ၣ်တက့ၢ်. ပဝဲသ့ၣ်မိၢ်သ့ၣ်တဖၣ် ဆၢကတီၢ်မ့ၢ်ဝံၤဒီး ပကစးထီၣ်နုာ်လီၤဆူတၢ်ဒုးတၢ်အီၣ်တၢ်ထုကဖၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပအးလီၤတၢ်ရဲၣ်တၢ်ကျဲၤတခါအံၤ စးထီၣ်လၢအကတၢၢ်, စးထီၣ်လၢအခီၣ်ထံးတုၤလၢအကတၢၢ်လၢကစၢ်အစုပူၤန့ၣ်လီၤ. ပၢပၢၢ်ဘၣ်ပှၤန့ၣ်တက့ၢ်. ပၢ်သးဘိယွၤဧၢ, ပတၢ်ဃ့သ့ၣ်တဖၣ်ဒုးတလၢပှဲၤဘၣ်, ဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. ဝံသးစူၤကွၢ်ကပာ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ်, မၤလၢပှဲၤပတၢ်ဃ့ဒံးတၢ်ဘၣ်နသး, ခီဖျိကစၢ်ခရံာ်အမံၤအဃိ ပဃ့ကညးနၤဒီးစံးဘျုးနၤလၢတၢ်ခဲလၢာ်အပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ် ဟ့ၣ်လီၤပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤ ဒ်ပပျၢ်ကွံာ်ပှၤဂၤအကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခု မိၢ်လါဟဲ ဟဲတတီၤခဲ ပတသ့ၣ်ညါဆိဒုးတမၤဒုးတမၤဘၣ်န့ၣ် တၢ်နီတမံၤနာ်က့လီၤ. ခီဖျိလၢကစၢ်ယွၤကဆိၣ်ဂ့ၤဘါထုကဖၣ်လၢအဂီၢ်, ဒီးအဖိမုၣ်တဂၤအံၤဘၣ်ဆိၣ်ဂ့ၤဆိၣ်ဝါအနီၢ်ကထီန့ၢ်ယၤလီၤ. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်ဒီးဒုးဘၣ်နၤလၢဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤလၢတၢ်ဃူတၢ်ဖိး, တၢ်ကူၣ်သ့ကူၣ်ဘၣ်, တၢ်ဒိၣ်ထီၣ်ဒ်ပကစၢ်ခရံာ်လၢနီၢ်ခိဒီးနီၢ်သး, ဃုာ်ဒီးတၢ်သ့ၣ်ညါလၢဟဲခီဖျိလၢကစၢ်အအိၣ် ဒ်နချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤ, ဃုာ်ဒီးတနံၤညါအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ကိးဒ်နီၢ်ဂၤဒဲး အလိၤထူးထူးတီၤတီၤန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် တနံၤညါအံၤကလီၤဘၣ်လၢကစၢ်ဖိမုၣ်ဖိခွါ လၢပာ်လီၤကစၢ်ယွၤလၢအမဲာ်ညါတထံၣ်ဃီ, ဒီးလဲၤတၢ်ဒီးစးထီၣ်မုၢ်တနံၤညါအံၤ ကိးဒ်နီၢ်ဂၤဒဲး အဒိၣ်ကတၢၢ်သးတဖျၢၣ်လၢကစၢ်ယွၤဟ့ၣ်သါအံၤ ပဟ့ၣ်က့ၤလၢကစၢ်ယွၤ လၢပကမ့ၢ်ပှၤလၢအသ့ၣ်ညါဒီးမၤဘၣ်တၢ်အဂ့ၤဒ်တနံၤညါအံၤနကလုၢ်ကထါအသိး, ယွၤအတၢ်ဆိၣ်ဂ့ၤကလီၤဘၣ်လၢ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲဒီးဆှၢပှၤလၢတၢ်ဘူၣ်တၢ်ဘါ, တၢ်ထုကဖၣ်, ပှၤမၤသကိးတၢ်ကိးဂၤဒဲး, ဃုာ်ဒီးပဖိသ့ၣ်တဖၣ်လၢကၠိကရၢၢ်ကိးဒ်နီၢ်ဂၤဒဲးအလိၤ, ဒီးတနံၤညါအံၤ မိၢ်ပှၢ်မုၢ်ကရၢသ့ၣ်တဖၣ်လၢအိၣ်ဒီးတၢ်ကွၢ်ထီၣ်တၢ်ဆူကစၢ်အအိၣ်, လၢတနံၤညါအံၤ ယွၤကဆိၣ်ဂ့ၤဝဲသ့ၣ်, ဃုာ်ဒီးတၢ်လၢကဟ့ၣ်ခီဟ့ၣ်နီၤဝဲခဲလၢာ်ခဲဆ့, ယွၤတၢ်ဆိၣ်ဂ့ၤကလီၤဘၣ်လၢ မၠးဖီဘျုးသ့မိၢ်, ဃုာ်ဒီးဖိခွါလၢဘၣ်ဒိဘၣ်ထံး, ယွၤကမၤဘျါက့ၤတၢ်ဆူးတၢ်ဆါ နီၣ်ထီၣ်က့ၤသးဂ့ၤဂ့ၤဘၣ်ဘၣ်ဃုာ်ဒီး မၤမ့ၢ်တဖိအဖိခွါလၢ ပနၢ်ဟူလၢနီၣ်ထီၣ်က့ၤသးလံ, ဒီးကစၢ်မၤဘျါက့ၤတၢ်ဆူးတၢ်ဆါဃုာ်ဒီး မၤဆ့းအဖိဒိၣ် ဃုာ်ဒီးမၠးထံမိၢ် ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် လၢအိၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး ဒီးသရၣ်ဟ့ၣ်သါ သရၣ်ကျိၤဝါ ထူဖိ အဝဲသ့ၣ်တဖၣ်ကိးဆူၣ်ချ့ထီၣ်က့ၤ ဒီးတနံၤညါအံၤ ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယၤလၢသးပှၢ်တီၤသးစၢ်တီၤ ဖိသၣ်တီၤကိးဒ်နီၢ်ဂၤဒဲးလၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ တၢ်အိၣ်မူလၢအပၢၢ်ဒံးထံကလဲာ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါ ပဒ့မိၢ်လါလၢဘူးမံမး ပကမၤ Happy New Day. Happy New Day to you all. ဘျုး ဆိၣ်ဂ့ၤခဲလၢာ်.